Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်န့ၣ်နီၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး SK Karen Story န့ၣ် အဃိန့ၣ်ဒီး တၢ်တကတီၢ်ညါဒ်ယဟဲက့ၤန့ၣ်ဒီး ယကတဲပျးန့ၢ်ကဒီးသုဘၣ်ဃးလၢ နီၤ မိၤဆိဖးဒိၣ် မိၤဆိစီၤပီယီၤမုၢ် စီၤပီယီၤမုၢ် အကိးန့ၣ် 24 ကိး, အဃိန့ၣ်ဒီးတၢ်အကိး 24 ကိးအံၤန့ၣ် ကမၤဝဲသးကလဲၣ်နီၤ ပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်, ဒီးတၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးလီၤနီၤ, ဒီးပကလဲၤလၢစီၤပီယီၤမုၢ်အကိး 24 ကိးအံၤန့ၣ် အဂ့ၢ်အကျိၤန့ၣ်လီၤ. ပှၤနၤတဘျီန့ၣ်န့ၣ် တၢ်တဲဝဲပှၤနၤဖးဆွံတဂၤ ဖးထီတဂၤ ဖးညၣ်လံၤတဂၤ ဖးနါနၢတဂၤ ပီယီၤမုၢ်တဂၤ တဘျီန့ၣ်ဒီးဖုဖးဒိၣ်ဖုဖးလၢာ်န့ၣ် သုသ့ၣ်လွံၢ်ဂၤလွံၢ်ဂၤယဲၢ်ဂၤန့ၣ် ယဲၢ်ဂၤဃုဂၤန့ၣ် ဟဲက့ၤဝဲတုၤလၢသုသ့ၣ်ဒူသဝီလီၤဒ်န့ၣ် ပှၤအိၣ်ဒီးဝဲလံ နၤတနံၤဝံၤတနံၤ တသီဝံၤတသီနၤ တဘျီန့ၣ်ဒီး တၢ်တဲဝဲပှၤဟဲက့ၤအိၣ်ဒၣ်န့ၣ် ထီၣ်ဘးခံနွံဘျဲၣ်ဘျဲၣ်သၢနွံညါက့ၤ, တဘျီန့ၣ်ဘၣ်တနံၤတခီန့ၣ် ပှၤမ့မ့ၢ်ကဒီးလၢ ပီယီၤမုၢ်နၤဧၢ, အဝဲဒ်ဒ်ညီနုၢ်အသိးလီၤ. အဝဲန့ၣ် ပှၤဖးန့ၣ် အါထိၣ်ဆူၣ်မးနၤဧၢ, ဆ့ၣ်နီၤအါထိၣ်ဃဲဃဲဃဲနၤ, တဘျီန့ၣ်ဒီး တၢ်တနံၤန့ၣ်န့ၣ် နကဘၣ်လၢမုၢ်ဃ့ၢ်လီၤကန့ၣ်သၢ, ပှၤဖးပျဲၢ်ဒ်န့ၣ် နအိၣ်လၢအဒၢဆ့ၣ်နီၤဘံၣ်မဲာ်ဆ့ၣ်နီၤအါထိၣ်ဃဲဃဲဃဲနၤ တဘျီန့ၣ်ဒီး ပှၤနၤလၢအဝံအကလၤန့ၣ်န့ၣ် ဟးဝဲဟးဆှၢတၢ်ယၤခီ ယၤခီ ယၤခီ ယၤခီနၤ, ပှၤဝဲလဲၤဆှၢဟးဆှၢဆှၢဝ့ၤဆှၢဝီတၢ်တဘ့ၣ်အဖိန့ၣ် လၢအဝံကလၤန့ၣ် ပှၤနၤတၢ်ပလၢၢ်ဘၣ်ဝဲဒၣ်ဧၢ, နၤတၢ်တၢ်အၢတၢ်သီအကၠိဒုးအိၣ်တကၠိက့နၤဧၢ, ဒီးတၢ်မ့ၢ်သးတၢ်အၢတၢ်သီအကၠိတမံၤဒုး တမ့ၢ်ဝဲဒ်သိးလၢတၢ်ဝံတၢ်နါသ့ၣ်ဘၣ် အဝဲဒၣ်ဒ်သိးဒီးလၢ ဆးဖိကီၢ်ဖိလၢအဒူအကိးနၤဧၢ, တဘျီန့ၣ်ဒုးပှၤဝဲအဲၣ်ဒိးသ့ၣ်ညါဝဲဒၣ်, အဲၣ်ဒိးသ့ၣ်ညါဝဲဒီးလၢအဝံကလၤန့ၣ်ဒီးလဲၤက့ၤလီၤ. အဝံကလၤန့ၣ် အလဲၤကွၢ်ဃုကွၢ်ဃုတၢ်တဲဝဲပှၤတၢ်တဘူၣ်သးနၤကြၢးညါတၢ်က့ၤဘၣ်နၤဧၢ, အလဲၤလၢပှၢ်တဘ့ၣ်န့ၣ်, ပှၤပှၢ်တဘ့ၣ်န့ၣ် တၢ်အၢတၢ်သီန့ၣ် အကၠိန့ၣ် အတၢ်အိၣ်ဖဲန့ၣ်လီၤနၤဧၢ, ဖးပျဲၢ်လဲၤကွၢ်ဘူၣ်ထီၣ်ဘူၣ်ထီၣ်တုၤလၢလဲၤဝဲတုၤန့ၣ်န့ၣ် ပှၤပလၢၢ်ဘၣ်ဝဲက့ၤလံ, အပှၤထံၣ်ဝဲဒၣ်ဘီၣ်သိၣ်ဖးဂီၤဖဲန့ၣ်တဒုနၤ ဘီၣ်သိၣ်တဒုန့ၣ် တဲဝဲဒၣ်, တမ့ၢ်ဒ်သိးဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤ ဘီၣ်သိၣ်ကလီကလီဘၣ်နၤဧၢ, ဘီၣ်သိၣ်ဖးတံၢ်နၤ လိာ်ကဲလီၤသးလၢပှၤကူပှၤကညီသ့ၣ်သ့ၣ်လၢကၠီလီၤ. အပှၤဘီၣ်သိၣ်တဒုန့ၣ် ပီယီၤမုၢ်ဒုးကွၢ်တဘျီဖိလၢအဝဲကၠီၣ်ဒီးမဲာ်လံ, တုၤလၢ ပီယီၤမုၢ်န့ၣ် ကၠီၣ်ဒီးမဲာ်လီၤဒုန့ၣ် ဝဲဖးပျဲၢ်ဆိကမိၣ်တၢ် ဒီးတၢ်လီၢ်တၢ်ကျဲပှၢ်တဘ့ၣ်န့ၣ်ဒုး ပှၤအိၣ်လၢကလံၤထံးဘၣ်နၤဧၢ, ပှၢ်တဘ့ၣ်န့ၣ်, ပှၤပှၢ်တဘ့ၣ်န့ၣ်ဒုးတလဲၤဘၣ်ဝဲနီတဘျီက့ၤဘၣ်, တၢ်မ့ၢ်သးဒုး ပှၤအဝဲဒုးသ့ၣ်ညါဝဲနၤဧၢ, တၢ်န့ၣ်ဒုးတၢ်ကိၢ်တၢ်ဂီၤအကၠိဒုးအိၣ်ဖဲန့ၣ်လၢန့ၣ်, န့ၣ်သ့လံနၤဂ့ၤလံ, လၢကဘၣ်လဲၤဒုးကဘၣ်မၤဒ်လဲၣ်နၤ, မ့ၢ်ကဘၣ်လဲၤတဂၤဟီဧါ, ကဘၣ်လဲၤကွဲဒီးကၠီ အဝဲဖးညၣ်လံၤဖးနါဒၢခီနၤ, ဖးပျဲၢ်ဆိကမိၣ်ဆိကမိၣ်တၢ်, ပအီဆိကမိၣ်တၢ်ဘၣ်ဖၢဒီး လၢဒီးခီနံၤနဝၤကိးဝဲပုၢ်ဒ့, ဝဲပုၢ်ဒ့ မၤမတၤလီၤ တၢ်သီၣ်လၢဖးညၣ်လံၤဖးနါဒၢကလုၢ်နၤ, တဘျီလီၤဒုး ဝဲတဲဒၣ် မၤနီတမံၤဘၣ် မတဂၤလီၤ, တၢ်လဲၤထီၣ်တုၤဒီး ဘၣ်လၢဖးညၣ်လံၤဖးနါဒၢနၤဧၢ, အတုၤလၢဖးညၣ်လံၤဖးနါဒၢတဘျီန့ၣ်န့ၣ် တၢ်တဲဝဲပှၤ အဝဲလဲၤထီၣ်တုၤန့ၣ် တၢ်တဲသကိးတၢ်ဒၢနံၤဒၢအ့ပၢ တဲဒၣ်ယၤခီယၤခီဒ်န့ၣ် ပီယီၤမုၢ်ဒုး အဝဲဆိကမိၣ်ဝဲပှၤ ကဟးတၢ်လၢခူပူၤပှၢ်ပူၤဒုးသ့မုၢ်တဂၤန့ၣ် ဘၣ်ဆၣ်သနာ်က့ဒီး တၢ်လၢတၢ်လဲၤခီဖျိကါဒုး ကဘၣ်မ့ၢ်အါဂၤ, အဃိန့ၣ်ဒီး တမ့ၢ်လၢပှၤယံၤပှၤယီၤကဒီးက့ၤဘၣ်, သးဟံၣ်ဖိဃီဖိဒူၣ်ဖိထၢဖိဒီပုၢ်ဒီဝဲၢ်လဲၤလဲၤလီၤ. တဘျီန့ၣ် ပီယီၤမုၢ်တဲဖျဲၣ်ကၠီ, နသုခံဂၤ နသုကလဲၤပိာ်သးခံလၢပှၢ်ပူၤယၤ, လဲၤမၤမတၤလၢပှၢ်ပူၤဒီး လဲၤမၤမတၤလဲၣ် တဲဝဲဒၣ်, အဝဲသးဆ့ၣ်နီၤအါထိၣ်တနံၤညါအံၤန့ၣ် သးပလၢၢ်ဘၣ်တၢ်ကိၢ်တၢ်ဂီၤအကၠိတကၠိလၢ ကလံၤထံးအိၣ်ဒီးပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ်, အဃိန့ၣ်ဒုးသးဆိကမိၣ်ဒုးပှၢ်တဘ့ၣ်န့ၣ်န့ၣ် အတၢ်အိၣ်ဝဲဒီးပှၤတဝီဖိဖဲန့ၣ်တဖျၢၣ်နၤလၢပှၢ်တဘ့ၣ်န့ၣ်အဃၢၤန့ၣ်, အဃိန့ၣ်ဒုးသးဆိကမိၣ်ဒုး ဘီၣ်သိၣ်ဖးဒိၣ်ဖဲန့ၣ်ဒုးဒုး ကမၤပျံၤမၤဖုးပှၤဒူဖိတဝီဖိဖးအါညါအသိး ဘၣ်မနုၤအဃိလဲၣ်, တုၤလၢသးပလၢၢ်ဘၣ်မးအကၠိဒုး သးဆိကမိၣ်ဒုးကဘၣ်မၤကိၢ်မၤဂီၤပှၤဒူဖိပှၤတဝီဖိဖးအါညါ, အဃိန့ၣ်ဒီးတမံၤဂ့ၤတမံၤဂ့ၤကၠီ နသုကလဲၤဧါ, နသုမ့ၢ်လဲၤခီဒီးက့ၤကးလၢနသုပၢ်, ဒီးနသုပၢ်မ့ၢ်တအဲၣ်ဘၣ်ဟီဒီးသးကလဲၤတဲနသုန့ၣ်, နသုခံဂၤတက့ၢ်နသုပ့ၢ်လံဒီး သုဟးသုပၢ်ဒီးကြီဘၣ်, ဖုဒ့ တလိၣ်ဘၣ်ကိၢ်ဘၣ်ဂီၤဘၣ်, တဘျီန့ၣ်ဒီးပမ့ၢ်တဲလၢဖုန့ၣ် ပှၤသုသ့ၣ်န့ၣ်က့ၤဆ့က့ၤရၤက့ၤတဲကျၢၤတပီလီၤဝဲသးန့ၣ် မ့မ့ၢ်လၢဖါဆွံဖါထီၣ်ဃီဒီး အတဲဒၣ်သ့ၣ်ညါနၤ နကွၢ်ဖဲနသုမိၢ်သးလဲၤသုနၤ တၢ်မ့ၢ်သးဒုး နသုမ့ၢ်ဟးပိာ်ဝဲဒၣ် အဝဲသး နပုၢ်ဒ့ခွါပိာ်ယီၤမုၢ်ခံဒုးသးနးဘူးက့နၤ, မ့ၢ်နသုမ့ၢ်ဟးခံဂၤဒုးပှၤသးတအဲၣ်ဘၣ်နၤ, ပၢ် ပကလဲၤသၢဂၤလီၤနၤ. တဘျီန့ၣ် ပှၤသုသ့ၣ်န့ၣ် ကတဲာ်ကတီၤဒီးဝဲဘုဘ့ၣ်ခးသးတၢ်အီၣ်တၢ်အီမ့ၤဖိထံဖိလၢတနံၤဂီၢ်ကလဲၤဝဲန့ၣ် နတၢ်တဲဝဲတၢ်ပာ်လီၤဝဲသးဒုး တနံၤန့ၣ်ကလဲၤက့ၤလီၤ. တၢ်န့ၣ်တၢ်တဲဝဲပှၤကဘၣ်လၢမုၢ်ဃ့ၢ်လီၤက့ၤလံ. တၢ်န့ၣ်ကလဲၤဝဲဒ်အံၤလီၤ. ဝဲတဘျီန့ၣ် မ့ၢ်တဲလၢဖုၣ်န့ၣ် ကတဲာ်ကတီၤဒီးဝဲသးဝံၤတဘျီဒီး ဟဲကိးဝဲပိာ်ယီၤမုၢ်န့ၣ်သု, ဟဲကိးဝဲပိာ်ယီၤမုၢ်ဒီး ပိာ်ယီၤမုၢ်ဒီးသ့ၣ်ညါမ့ၢ်ဘၣ်လဲၤလဲၤသု, တဘျီန့ၣ် သုသ့ၣ်သၢဂၤန့ၣ် ဝံထီၣ်ဝဲထၢၣ်ဖိဝၣ်ဖိကျိဖိဝၣ်ဖိဒီးလဲၤဝဲလၢကလံၤထံးတဖၣ်န့ၣ် ပှၤလဲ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 ၤ အတၢ်တလၢန့ၣ် တဝီဃၢၤတဘျီဖိလီၤ မုၢ်န့ၣ်ခံလီၤန့ၣ် တုၤလၢမုၢ်ခံလီၤဒီး သုသ့ၣ်န့ၣ် အီၣ်မ့ၤအီထံန့ၣ် မံဝဲလၢသ့ၣ်ခီၣ်ထံးဝၣ်ခီၣ်ထံးယံာ်လီၤ. တဘျီန့ၣ်ဒီး တၢ်တဝီဃၢၤလီၤဒုးတၢ်အၢတၢ်သီတအိၣ်ဝဲ, ပှၤမံဝဲတုၤလၢ မုၢ်ဝါထီၣ်တဘျီညါန့ၣ် ဟးထီၣ်ဂီၤမးနၤဧၢ တၢ်တဲဝဲ ဂဲၤထၢၣ်ဖီအီၣ်တ့ၤအီၣ်တၢ်ဂီၤမး သုသ့ၣ်သၢဂၤန့ၣ်. တဘျီန့ၣ် ပျဲထီၣ်ဝဲပိာ်ယီၤမုၢ်ခံန့ၣ် ပိာ်ယီၤမုၢ်န့ၣ် လဲၤဒီးလဲၤ လဲၤဒီးလဲၤ ပမ့ၢ်တဲလၢဖုၣ်န့ၣ် ပှၤလဲၤဝဲဒၣ်န့ၣ်ထီၣ်ဘးခံသီကျဲနၤ, လဲၤဝဲဒုးတမ့ၢ်လၢလဲၤစံာ်ဝဲဖျါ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 ဘၣ်. သုသ့ၣ်န့ၣ် လဲၤလၢကျဲခါန့ၣ် ပှၤဟးစှၤကွၢ်တၢ်က့ၤ, ဟးကွၢ်ဒီးထိၣ်ဖိလံၣ်ဖိလံၣ်လူၢ်တိၢ်ဃဲဖိက့ၤ. အဃိန့ၣ်ဒီး လဲၤဝဲထီၣ်ဘးခံသီကျဲ, လၢခံသီတသီန့ၣ် တၢ်တဲဝဲကဘၣ်ဖဲန့ၣ် မုၢ်ဟဲထီၣ်အနၣ်ရံၣ် 10 အသုသ့ၣ်န့ၣ် လဲၤတိဝဲလၢပှၤတဝီတဖျၢၣ်န့ၣ်ဧၢ, ပှၤလဲၤတိဝဲလၢပှၤတဝီတဖျၢၣ်န့ၣ် ပိာ်ယီၤမုၢ်ဒုးပလၢၢ်ဘၣ်ဝဲလီၤ. ပှၤတဝီတဖျၢၣ်ဒုးကဲဝဲပှၤဒူလၢၢ်ခိၣ်ဖိ ပှၤကူပှၤကညီ ပှၤမုၢ်ဆ့ၣ်မုၢ်ဂီၤတဝီလီၤမုၢ်, တမ့ၢ်လၢတၢ်ပလၢၢ်သဲကးတၢ်ဝံတၢ်နါဟဲလိာ်ပျီၢ်လဲလိာ်သးဘၣ်. အဃိန့ၣ်ဒီး ပိာ်ယီၤမုၢ်န့ၣ်လဲၤလီၤဝဲလၢတဝီပူၤနၤ, ပှၤတုၤလၢပိာ်ယီၤမုၢ်န့ၣ် လဲၤလီၤဝဲတုၤလၢတဝီပူၤန့ၣ်န့ၣ် တဘ့ၣ်အဖိန့ၣ် ပှၤဒူဖိတဝီဖိထံၣ်ဒီးဒ်န့ၣ်, ဝ့ၢ်ပှၤကတၢၢ်လံနၤနၤ ဟ့ ပှၤသုသ့ၣ်န့ၣ် ဟးကၠီၣ်ဒီးကျိဒီးပှၤ ပှၤမိၤဆိဃီန့ၣ်နၤ, ပှၤလဲၤကွၢ်နၤဧၢ, ပှၤလဲၤကွၢ်သုသ့ၣ်မး တကွၢ်မးတဂၤတဂၤ ပှၤတတဲဝဲတဝီဖိတဖျၢၣ်အံၤဒုး တမ့ၢ်လၢဟံၣ်ခိၣ်အါက့ၤဘၣ်, 12 ဒိၣ် 13 ဒိၣ်ညါက့ၤ. အဃိန့ၣ်ဒီးပှၤဝဲဟဲလီၤဝဲတုၤလၢတဝီခၢၣ်သးလီၤဒ်န့ၣ် ပိာ်ယီၤမုၢ်ကၠါဒီး လီၤဒီး မ့ၢ်ဝဲသ့ၣ်ဖါတံၢ်သ့ၣ် တဝီသးပှၢ်ဒၢးအိၣ်ဖျီၣ်, လၢဖးညၣ်ဒံးတဒီးဒီးဖျဲၣ် မုၢ်ဂၤဖါတံၢ်သ့ၣ်, ဒီးပဟဲလီၤဒီးနသုကွၢ်ထုးပသံဝဲတဂၤတဂၤတဂၤ ပကဲဝဲခိၣ်ပှၤတမှံၤ ပဟဲဘၣ်ဖဲဒူတဝီတဖျၢၣ်လီၤ. အဃိန့ၣ်ဒီးကဲတဝီသးပှၢ်ဒၢးဖျဲၣ် တဲပျးဒ်နၤ, လၢကျါတၢ်တၢ် လ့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 ဖိဒိၣ်, ယၤလီၤတဝီသးပှၢ်လ့န့ၣ်, ပိာ်ယီၤမုၢ်ဖးညၣ်လံ ဖးနးနးလဲၤဂီၤကွၢ်ဒုး ဖါတံၢ်တဂၤတၢ်ဆ့ၣ်နီၤသူဆှါဃဲဃဲဃဲနၤ, ပှၤတၢ်တဲဝဲဖါတံၢ်တဂၤဒုး စုဒ့ခီၣ်ဒ့လိၤဒုး အ့ကွဲဖဲဖဲယံၤလီၤ ဝံၤလ့ဒီတဂၤနၤ, တဘျီန့ၣ်လဲၤဝဲတုၤ, ပှၤဆ့ၣ်နီၤတဲသကိးတၢ်ယၤခီ, ယၤခီ ယၤခီ, ယၤခီနၤ, ဘျီန့ၣ်ဒီး ဖါတံၢ်သးပှၢ်န့ၣ် ကဖျဲးဒီး ဖိဒိၣ်သ့ၣ်, နနသုဟဲထုးတုၤပသံလၢဖါတံၢ်ဒူဖါတံၢ်တဝီ, ဖါတံၢ်ဒူဖါတံၢ်တဝီအံၤ, ပှၤခိၣ်ပှၤတမှံၤတဟဲကီကီနၤဧၢ, နသုဟဲန့ၣ်မ့ၢ်တၢ်ဂ့ၢ်တၢ်ကျိၤမံၤမံၤဟီနၤ ဖးညၣ်လံၤန့ၣ် တၢ်ဧၢ, တံၤသဝီသးပှၢ်, ဝဲဒၣ်ဒီးပဟးဃုအီၣ်ဃာ်တၢ်လၢခူပူၤပှၢ်ပူၤမး, ပဟးဒီးပတိၢ်လိာ်လၢနသုဒူသဝီလီၤဒီး, အဃိန့ၣ်ဒီးတမံၤဂ့ၤတမံၤဂ့ၤ မ့ၢ်ပကအိၣ်ဘှံးအိၣ်သါနီၤ, တစိၢ်တလီၢ်လၢနသုဒူသဝီမ့ၢ်နကအဲၣ်ဒိးယၤနၤ, အဝဲဒၣ်တၢ်အပှၤဖိဒိၣ်ဧၢ, ဘၣ်လဲၣ်တအဲၣ်, အဲၣ်ဝဲသုနၤ တဘျီန့ၣ်ဒီးပမ့ၢ်တဲလၢအဖုၣ်န့ၣ်န့ၣ်, ဝဲနၤသုသ့ၣ်န့ၣ် က့ၤထီၣ်ဝဲလၢဒၢးပူၤနၤ, တဝီသးပှၢ်န့ၣ် ပာ်ကဲဃဲၤဖိကွၢ်ဖိ, ဃဲၤဖိဒီဖိလၢသူၣ်ဝဲသးရၢန့ၣ် က့ၤထီၣ်လၢဒၢးပူၤလီၤဒီး ပှၤတၢ်တဲအီၤ ဖျဲးပှၤမ့ၢ်ပှၤ, ဖျဲးဖိမုၣ်ဒိၣ် ဖိမုၣ်နီၢ် ဖိမုၣ်ဆံး, ဖျဲးဖိခွါ နသုမၤအီၣ်မ့ၤမၤအီထံတထံၣ် ပှၤခိၣ်ပှၤတမှံၤမၤန့ၢ်နသုကၠီဖါတံၢ်ရၢမ့ၢ်တထံၣ် တဘျီန့ၣ်နၤ, ပှၤတၢ်တဲဝဲတဝီသးပှၢ်တၢ်န့ၣ် အဖိန့ၣ်အိၣ်လွံၢ်ဂၤနၤဧၢ, အတၢ်ပိာ်မုၣ်န့ၣ်ခံဂၤ, အပိာ်ခွါန့ၣ်ခံဂၤ, အဃိန့ၣ်ဒီး ပှၤတၢ်တဲဝဲအဖိတရၢန့ၣ် တထီၣ်ပှၤလီၤဖးနီတဂၤဒံးက့ၤဘၣ်နၤ, ပှၤကိးလၢပှၤနီၢ်ပှၤကၠီပှၤသုသ့ၣ်ညါက့ၤဘၣ်, အဖိမုၣ်လၢအတၢ်ဒိၣ်ကတၢၢ်တဂၤန့ၣ် ပှၤတၢ်သးန့ၣ်ဒုး တခွ့တခွီက့ၤလံနၤဧၢနၤ, လၢ 20 ဘျဲၣ်ဘျဲၣ် 24, 25 လၢန့ၣ်လံ, ပှၤလၢညါလၢဘျၢန့ၣ်, ပှၤပိာ်မုၣ်န့ၣ် တၢ်တဲဝဲထီၣ်ပှၤဆိလီၤ, တုၤမ့ၢ်အိၣ်တုၤလၢ 24, 25, 26, 27 လၢနီဒီး ပှၤကိးလီၤလၢနီၢ်ပှၢ်လံနၤဧၢ, တဒ်သိးခဲဘၣ်, ပှၤခဲလီၤဒုးပှၤအိၣ်လၢနံၣ် 50 နာ်က့န့ၣ် ဟံးဖိဟံးမါဒံးလိာ်ဝဲန့ၣ် စဲးစဲးဖိလီၤ, ဟံးဖိဟံးဝါဒံးဘၣ်, စ့လီၤဝဲန့ၣ် တဘျီန့ၣ် ပှၤတၢ်သုသ့ၣ်ဒီပုၢ်ဝဲၢ်တရၢန့ၣ် မၤအီၣ်မ့ၤမၤအီထံန့ၣ်, တၢ်တဲဝဲပှၤမၤအီၣ်မ့ၤမၤအီထံဝံၤနၤ, တဘျီန့ၣ် ပှၤခိၣ်ပှၤတမှံၤအီၣ်ဝဲမ့ၤန့ၣ်, သုသ့ၣ်န့ၣ်အီၣ်မ့ၤအီထံဝံၤလီၤတဲသကိးနၤ, ကဘၣ်ဃးလၢဒူသဝီသ့ၣ်အဂ့ၢ်အကျိၤ တၢ်လီၢ်တၢ်ကျဲသ့ၣ်, သုသ့ၣ်တဲသကိးတၢ်မုာ်ဘၣ်လီၤတဘ့ၣ်ယၤဖိန့ၣ် နကွၢ်ပှၤတဝီဖိဟဲကံၣ်လၢ အကံတဂၤနၤဧၢ, ဟဲက့ၤမး ဟဲက့ၤတနီၤဃီဝဲ ဖါတံၢ်သဝီသးပှၢ်, ဝဲဖါတံၢ်သဝီသးပှၢ်ဧၢ, မၤစၢၤတထံၣ် မၤစၢၤတထံၣ် မ့ၢ်ချ့ မ့ၢ်ချ့လံန့ၣ် နလဲၤကွၢ်ပှၤလံနၤဧၢ, ဒိးမုၢ်ပှၢ်တဂၤဒုးအပှၤဘျးလံနၤဧၢနၤ, သဝီသးပှၢ် တကျါထါထံၣ်ကၠီဒီးဒီတဘ့ၣ်နၤ, ဝါ သဝီသးပှၢ်တမၤကျိမၤဝးဘၣ်နၤဧၢ, ဖးပျဲၢ်မၤလၢဒီတဘ့ၣ်နၤ, တခွဲလၢညါထူ လဲၤကညါထူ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 န့ၣ် ပှၤပိာ်ယွၤမုၣ်ဖးညါလံ ဖးနနနက့ စံးပျၢ်ခံယဲၢ်လီၤ. ပှၤလဲၤစံးလဲၤစံးလဲၤစံး မၤသးဒၢးတဖျၢၣ်န့ၣ် တၢ်အိၣ်လၢ သဝီမၤသးနၢ်ဖးထံတကဲနၤဧၢ, လဲၤစံးဝဲတုၤနၤ, လဲၤစံးဝဲတုၤန့ၣ် ပှၤတၢ်တဲဝဲကွၢ်ဖဲန့ၣ် ပှၤဒၢးလီၤ ဟံးဖဲန့ၣ်န့ၣ် ဖါတံၢ်တဂၤန့ၣ် လဲၤဒၢးအီထံနၤဧၢ, တၢ်ဒုးတၢ်တဲဝဲပှၤ ဖံညၣ်သ့ၣ်လီၤမၢ်မးတကပၤ, ဝဲ တဘျီန့ၣ် မ့ၢ်ဒံးဖိဖိလံၤဖိမါဟီၣ်ကီၢ်ဖိဂၤန့ၣ် မၤဘၣ်နၤ လၢန့ၣ်မတၤဒုးဒီးတၢ်ဂ့ၢ်တၢ်ကျိၤန့ၣ်, တဘျီန့ၣ်န့ၣ် ဝဲဖါတံၢ်ဖဲန့ၣ်တဲအီၤ အပှၤတံၤသဝီသးပှၢ်ဧၢ, နဖိဒိၣ်ဖဲန့ၣ်တဂၤဒီး ပှၤသဝီဖိဖဲန့ၣ်တဂၤန့ၣ်, ဝဲတံၤသဝီသးပှၢ်ဧၢ, ဘီသိၣ်တဒုန့ၣ် အတၢ်ဖံးတၢ်မၤကဒီးလံနၤဧၢ, ဘီသိၣ်တဒုဒု နပှၤကဖီၣ်မဲာ်ချ့တထံၣ်ဒ် ကဖီသံအခါဒံးနၤ, ဝဲတဘျီန့ၣ် အဝဲတဲဝဲဒၣ်ညါန့ၣ် သဝီသးပှၢ်န့ၣ် ကိၢ်လူဒီးတၢ်ယံၤလီၤနၤဧၢ, သဝီသးပှၢ်တကျါဘၣ်ထါထံၣ် လၢ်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  ဘီသိၣ်တဒုဒု ကမဲာ်ချ့နၤဒု ကကဘီကၢ်နကိာ်ဘိခံကုဒံးနၤ, အဝဲပှ့ၤနၤတၢ်တဲဝဲ, ဝဲဝဲဟံးကပၤဖဲန့ၣ်တၢ်အိၣ်ဒီး သ့ၣ်ခိၣ်လၢာ်ဖဲန့ၣ်တကလၢာ်နၤဧၢ, မၤသးသ့ၣ်လၢပှၤကျီကၢ်ဝဲဝံၤလီၤဒုး အတၢ်ဃ့က့ၤကန့ၣ်ဒံးဧါ, ဝဲဖးပျဲၢ်ပှ့ၤဒီးတၢ်တဲဝဲဖးပျဲၢ်ထီၣ်ထီၣ်ဝဲ, သ့ၣ်ခိၣ်ဆၢတခိၣ်န့ၣ်ထီၣ်ဒီးညါဖီၣ်, ဝံသ့ၣ်ခိၣ်ဆၢခိၣ်န့ၣ်ဖျိးလၢပှၤလၢကျါန့ၣ်, ပှၤဒူဖိတဝီဖိပှၤသီၣ်တဘူၣ်နီတဂၤဒီး သဝီသးပှၢ်ကိၢ်လူဒီးနၤဧၢ, သဝီသးပှၢ်ကိၢ်လူဒီးတဘျီဝဲလီၤဒုး ပှၤတၢ်ခုၣ်လီၤယဲၢ်နၤဧၢ, လၢန့ၣ်ဒီးပှၤဟီၣ်ဟီၣ်ကီၢ်ကီၢ်ဟီၣ်ယဲၢ်ယဲၢ်လီၤမၤဘၣ်နၤ, သဝီသးပှၢ်ဒုးမၤတသ့မၤတဘၣ်လၢၤကံဘၣ်ဧၢ, ဒိၣ်မုၢ်ပှၢ်ဧၢ, ဖိဒိၣ်မုၢ်ဧၢ, မၤသ့မၤဘၣ်လၢၤဘၣ်ဝဲဒုး, ဘၣ်မၤဂ့ၤမၤဝါက့ၤဝဲဝၤတဂၤန့ၣ်, တုၤလၢမၤဂ့ၤမၤဝါက့ၤအဝၤဝံၤန့ၣ်, ဟဲက့ၤက့ၤလၢဒၢးနၤ, မ့မ့ၢ်လၢပိာ်ယွၤမုၣ်ဖးညါလံ ဖးနၢနၢဟီဒုးတက့ၤဒံးဘၣ်, သဝီသးပှၢ်သ့ၣ်ဒုးပှၤသဝီဖိက့ၤတနီၤလံတၢ်တဲဝဲ, တၢ်အီၣ်မုၢ်ဘၣ်လီၤက့ၤလံမး အီၣ်မ့ၤအီထံဝံၤလီၤဒုးဒီး, အဃိန့ၣ်ဒီး ပိာ်ယွၤမုၣ်ဒီးဖးညါလံ ဖးနၢနၢန့ၣ် အိၣ်တ့ၢ်ဝဲလၢမုၢ်ဂၤတဂၤန့ၣ် ဒၢးဒီးပှၤသဝီဖိဒီးဒံၣ်ဖိဖိလံၤဖိတရၢန့ၣ်, လီၤဒုးဖးညါလံကၠီဖျဲးနၤ, ဒီးဖျဲးဖါတံၢ်သ့ၣ် ဒီးနသုဒူသဝီတဖျၢၣ်အံၤဒီးကဲတဲထံနၤ, ဒီးဘီၣ်သိၣ်ဒီးတၢ်ဝဲတၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ် တဲဘၣ်တထံၣ်နၤ, တဘျီန့ၣ်, ဖါတံၢ်ဖဲန့ၣ်တဂၤဒုး တမ့ၢ်သဝီသးပှၢ်ဘၣ်နီၤ, ဖါတံၢ်လီၤဆီဆီတဂၤက့ၤ, အတၢ်ဧၢ ဖိဒိၣ်, နသုဟဲလၢပဒူပသဝီဒုးအနီၢ်ကီၢ်တခီန့ၣ်န့ၣ်, တမ့ၢ်တၢ်လၢအဂ့ၤဘၣ်, ပဒူပသဝီန့ၣ် တၢ်ပလၢၢ်သဲကၢ်ဘၣ်ဝဲ, အိၣ်ဒီးတၢ်ကိၢ်တၢ်ဂီၤတၢ်အၢတၢ်သီ, အဃိန့ၣ်လၢပဒူပသဝီန့ၣ် အိၣ်ဒီးဘီၣ်သိၣ်ဖးဂီၤဖါတံၢ်တဒုနီၤ, ဘီၣ်သိၣ်တဒုန့ၣ်, ဆှါတၢ်မၤဖျဲးတၢ်မၤနၤဧၢ, အဃိန့ၣ်န့ၣ် ဘီၣ်သိၣ်တဒုဒုး တမ့ၢ်ဒ်သိးဒီး ဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်, ဘီၣ်သိၣ်ဒုး အကၠိကမီၤလၢပှဲၤလီၤနၤဧၢ, နခးလၢကျိလၢဝါ နခးတကးဝဲဘၣ်, နခးလၢကျိလၢပာ်လၢတၢ်အူတၢ်ပီချံနာ်က့န့ၣ်, တန့ၢ်ဘၣ်ဘီၣ်သိၣ်တဒု ပသဝီသးပှၢ်အံၤန့ၣ် ဆူၣ်ပျံၤလီၤ သဝီသးပှၢ်တဂၤန့ၣ်, အတၢ်အူတၢ်ပီန့ၣ် ပှၤကးနၤလီၤ, ဘၣ်ဆၣ်သနာ်က့န့ၣ် ဘီၣ်သိၣ်တဒုန့ၣ် မၤဝဲတန့ၢ်ဘၣ်လၢကျိချံပှၤသးန့ၣ် မၤဝဲဝံၤလံ, တန့ၢ်ဘၣ်, အဃိန့ၣ် အဝဲခိးဝဲလၢကစၢ်, ခိးလၢကစၢ်တၢ်ဘီၣ်သိၣ်ဒုဒီးသ့ၣ်ညါတၢ်က့ၤ, အဃိန့ၣ် ခိးလၢကစၢ်နာ်က့န့ၣ် မၤန့ၢ်ဘၣ်, ဘီၣ်သိၣ်တဒုန့ၣ် ဟဲအီၣ်တုၤအီၣ်ကလီၤဒု ပှၤကူပှၤကညီဒု တနွံခံနွံန့ၣ်တဘျီ, တနွံတနွံခံနွံန့ၣ်တဘျီ, အါလၢဟဲမၤမၤလီၤနၤဧၢ, တဘျီန့ၣ် ဘၣ်ဘျီန့ၣ် လွံၢ်သီယဲၢ်သီန့ၣ် ဟဲတုၤလီၤ, အတၢ်အိၣ်ဒုအိၣ်တယံၤဘၣ်, တၢ်မ့ၢ်သးန့ၣ် ပှၤဃုအီၤတဘၣ်ဘၣ်နၤဧၢ, ပှၤဃုထဲလဲၣ်ထဲလဲၣ်န့ၣ် ပှၤဃုအီၤတဘၣ်ဘၣ်, အဃိန့ၣ်ဒုး ဘီၣ်သိၣ်တဒုဒု တမ့ၢ်ဒ်သိးဒီးလၢပဆိကမိၣ်လၢဘီၣ်သိၣ်လၢ အကလီကလးဘၣ်ဖိဒိၣ်သ့ၣ်ဧၢ, ဘီၣ်သိၣ်ဒုတၢ်အူတၢ်ပီ ဘၣ်မနုၤအဃိလဲၣ်, လၢပဒူပသဝီခီၣ်ထံးခီၣ်ဘိန့ၣ် အိၣ်ဒၣ်ဒီးသရၣ်ဖးဒိၣ်တၢ်အူတၢ်ပီတဂၤနၤဧၢ, သရၣ်ဖးဒိၣ်တၢ်အူတၢ်ပီတဂၤန့ၣ်န့ၣ် ပှၤအဝဲသံဆူၣ်သံကၠီက့ၤလီၤ, မ့ၢ်သံဆူၣ်သံကၠီခီဒုး မ့ၢ်သံဝဲဒ်လဲၣ်သ့ၣ်ညါဘၣ် အဝဲလဲၤသံဝဲလၢအခုၣ်ဒဲန့ၣ်, လဲၤသံဝဲလၢအခုၣ်ဒဲဒီးပှၤကူၣ်ဝဲကိးဖြးန့ၣ်, ပှၤကူၣ်ဝဲကိးဖြးဒီး မ့ၢ်မတဂၤမၤ မတဂၤမၤလၢပှၤဒူသဝီအဂၤဟီဧါ ပသဝီဧါ, မ့မ့ၢ်လၢပသဝီဒုသရၣ်ဖးဒိၣ်တဂၤန့ၣ် ပှၤတမၤဘၣ်, သရၣ်ဖးဒိၣ်တဂၤန့ၣ် အသူၣ်ဂ့ၤသးဝါလီၤ, အါလဲၣ်က့ၤလၢပပှၤဒူဖိသဝီဖိအဲၣ်ဘၣ်က့ၤလီၤ, အဃိန့ၣ်ဒီး ဘီၣ်သိၣ်ဖးဒိၣ်တဒုန့ၣ် အကလၤအခီၣ်ထံးခီၣ်ဘိန့ၣ် အကဲဝဲသရၣ်ဖးဒိၣ်တဂၤ, တုၤလၢအသံဘျီန့ၣ်ဒီး သံဆူၣ်သံကၠီန့ၣ် ပသဝီသးပှၢ်တဲဆၢက့ၤပှၤလၢအတၢ်လဲၤဝးလီၤဝဲလၢ ဘီၣ်သိၣ်တဒုန့ၣ်အပူၤ, လဲၤထ့က့ၤဝဲဘီၣ်သိၣ်တဒုန့ၣ်. အဃိန့ၣ် ဘီၣ်သိၣ်တဒုန့ၣ်ဒိၣ်မး, ဘီၣ်သိၣ်တဒုလၢညါလၢပျၢၤန့ၣ် အဝဲတအိၣ်ဝဲတဝီတဖျၢၣ်ဘၣ်နီၤ. အဃိန့ၣ်ဒီး တအိၣ်ဖဲတၢ်လီၢ်တၢ်ကွံတၢ်ကီၢ်ဖဲဘၣ်, တုၤလၢပှၤသရၣ်ဖးဒိၣ်ဂၤန့ၣ်သံဝံၤန့ၣ် တၢ်နာ်က့န့ၣ် ကတၢၢ်ထီၣ်က့ၤလီၤ ဘီၣ်သိၣ်တဒု. သဝီသးပှၢ်န့ၣ် အလဲၤမၤန့ၢ်ဝဲက့ၤလီၤ တၢ်အူတၢ်ပီလၢသဝီသးပှၢ် အတၢ်အိၣ်ဒီးသ့ၣ်တဖၣ်န့ၣ် အလဲၤမၤန့ၢ်ဝဲလၢသရၣ်ဖးဒိၣ်တဂၤန့ၣ်အိၣ်တနီၤက့ၤလီၤ. အဃိန့ၣ်ဒုး တမ့ၢ်တၢ်လၢအဘီၣ်ဘၣ်ဖိဒိၣ်ဧၢ, ပှၤယီၤမုၢ်ကနၣ်ထံၣ်တၢ်ယၤခီ ယၤခီပှၤပှၤပှၤ, လၢဘီၣ်သိၣ်တဒုဒုး ဖးဃးဃ့ညါမုၢ်ဧၢတၢ်န့ၣ်, ဖးညါလံတဲဒၣ်ဝဲဧၢဒ် နတမံၤဂ့ၤတမံၤဂ့ၤဒီး ဝဲနာ်က့ ပကဲပိာ်တ့ၢ်ပိာ်ခွါဒံးချံပှဲၤခံဖိလီၤ. ဒီးပမ့ၢ်ဘၣ်မၤစၢၤနသု ပမ့ၢ်အိၣ်တ့ၢ်ဒီးနသုဒီး ပကအိၣ်သုနၤနံၤအါသီအါတၢ်ဂ့ၢ်ကီတအိၣ်ဘၣ်. အါ ဖိဒိၣ်, နအိၣ်တ့ၢ်သ့ဝဲလဲၣ်, မ့ၢ်သ့မ့ၢ်ဘၣ်န့ၣ် နကဘၣ်ဟးဒီးလၢအဆိအချ့ဃီဒီး ဆိကမိၣ်ခဲဂီၤခဲတဂီၤဒီး ပကဘၣ်မၢနထွဲဒီးလၢပတဝီပူၤလီၤ. နနာ်က့က့ၤလၢနလီၢ်ခံန့ၣ် ဂ့ၤကတၢၢ်လီၤဖိဒိၣ်ဧၢ. ဘီၣ်သိၣ်တဒုအံၤတမ့ၢ်ထးမဒါ easy ပြဲဘၣ်. ဖးညါလံဖးနါနတဲအါတံၢ် တလိၣ်ဘၣ်ကိၢ်ဘၣ်ဂီၤဝဲလဲၣ်. ဘီၣ်သိၣ်ကဆူၣ်ထဲလီၤ, ဘၣ်ကိၢ်တဂ့ၤဘၣ်ဂီၤတဂ့ၤ, ပကအိၣ်ဒၣ်ဝဲဒီးနဒူဖိတဝီဖိ, ဖါတံၢ်ယၤန့ၣ်မၤဘၣ်, ပှၤသူၣ်မ့ၢ်ဒူသးမ့ၢ်ဒူဖိဒံဖိသၣ်ဒိၣ်ဒီးသီဒီးမၤကွၢ်ထံဒီး တဘျီန့ၣ်အိၣ် အိၣ်ဒီးဖဲန့ၣ်ထီၣ်ဘးခံသီသၢသီနၤ, ပှၤဝဲထီၣ်ဘးခံသီသၢသီလီၤဒုးဒ်သိးလၢသဝီသးပှၢ်နာ်က့န့ၣ် အဝဲစံးပၠးဝဲဒၣ် သုသ့ၣ်သၢဂၤန့ၣ်လၢတၢ်ဂ့ၢ်တၢ်ကျိၤန့ၣ် မၤသးသုသ့ၣ်သၢဂၤန့ၣ်အီၣ်ဝဲဘၣ်နၤဧၢ. တဘျီန့ၣ်လီၤဆီဒၣ်တၢ်လၢ ပိာ်ယီၤမုၣ်ဒီး ပှၤတၢ်တဲဝဲလၢပိာ်ယီၤမုၣ်တဂၤန့ၣ်န့ၣ် အဝဲပှၤကိးလၢပှၤကညီလၢပှၤသ့ၣ်ညါတၢ်လီၤတံၢ်ဒ်န့ၣ်, ပှၤဝဲသ့ၣ်ညါဝဲနၤဧၢ. အပှၤမ့ၢ်တဲလၢသရၣ်ဖးဒိၣ်တဂၤန့ၣ် ကျၢတၢ်အူတၢ်ပီထဲထဲန့ၣ်ဒုးကဲဝဲကညီလၢသူၣ်ဂ့ၤသးဝါဒုး ဒ်ဖိဖိလံၤဒုး တမ့ၢ်လၢတၢ်ကမၤဘၣ်. ပှၤမၤဒုးကဘၣ်တုၤလၢပှၤကူမၤကီၢ်ဖျါဒုးကဘၣ်မ့ၢ်ပှၤကူပှၤကညီလၢအဂုၤအဂၤလီၤနၤဧၢ. ပှၤတဘျီန့ၣ် နပိာ်ယီၤမုၣ်န့ၣ်န့ၣ် ပှၤဖးပျဲၢ်ဆ့ၣ်နီၤရူးတၢ်တၢ်အူတၢ်ပီထုကဖၣ်သးကမဲာ်တၢ်နံၤနူၤ နံၤနူၤဒီးဂံၢ်ထီၣ်ဒွးထီၣ်ကွံာ်ဝဲနၤဧၢ. ဘၣ်ဃးလၢတၢ်ကဲထီၣ်သလၢပူၤကွံာ်န့ၣ် အဝဲဂံၢ်ထီၣ်ဒွးထီၣ်ဝဲလၢတၢ်အူတၢ်ပီအဆိန့ၣ်သု တဘျီန့ၣ်တဘျီဖိဒီး ပှၤဖးပျဲၢ်ဖုးမးဆၢဖုးနၤ, ကၠီဒီးမဲာ်ဒံးဝဲ, ကသါမး, တဘျီန့ၣ် ပှၤလၢနရၢန့ၣ်တၢ်အီၣ်ဖျိးဒီး ဖိဒိၣ်, နတၢ်န့ၣ်နဘံၣ်နမဲာ်တဘံၣ်အဖိဒီး နဆ့ၣ်နီၤအါထိၣ်ဒီးဖးဒံးသ့ၣ်ညါမုၢ်, နတၢ်န့ၣ် နကလဲၤနတၢ်အါမုၢ်အါထိၣ်က့ၤမးနၤ, ကွၢ်နၤတဂၤနတတၢ်ခါန့ၣ်ဒီး နကၠိတနၢ်လၢတၢ်အူတၢ်ပီအကၠိဒီး နကျဲလၢပှၤဆ့ၣ်နီၤအါထိၣ်ဃီ ပိာ်ယီၤမုၣ်န့ၣ်ဒီးကမူကမူ ပိာ်ယီၤမုၣ်တဲဖးတံၢ်, သးဝဲဒုးသးတကျိးဒီးတၢ်အူတၢ်သးတကျိးဒီးတၢ်ပီဘၣ်, တၢ်မ့ၢ်သးဒုးဒီးတစဲးဖိတမှဲဖိလၢကစၢ်ဒီတဒၢလီၤသး ကစၢ်တဂၤအဂီၢ်လီၤဒုး, သ့ကဲးခံတိၢ်တကုလး ဘၣ်ဃးလၢတၢ်ဆ့ၣ်နီၤအါထိၣ်တကပၤန့ၣ်, တဘျီန့ၣ် ပိာ်ယီၤမုၣ်န့ၣ် ဘၣ်တနံၤန့ၣ် အဝဲဟးဆှၢဝဲတဝီပူၤနၤဧၢ, အဝဲဟးဆှၢဝဲတဝီပူၤန့ၣ် ဟးဒီးတဝီသးပှၢ်, အဝဲဟးဒီးဖးညၣ်လံာ်ဖးနါနၢန့ၣ်, ဝဲနၤဝဲန့ၣ်ဟး, လဲၤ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 ဒၣ်န့ၣ် ပှၤ, ဟးဆှၢဒူတဝီဖိတဖျၢၣ်န့ၣ်န့ၣ်, ဟးဆှၢဝဲဝးနၤ, ဟးဆှၢဝးလၢဟးလၢကျဲခါန့ၣ်တဲသကိးနၤ ပှၤတဲဒီးတဲတဲလီၤဒုး တဝီသးပှၢ်ဒုးကနၣ်ဝဲအပှၤ တၢ်ဖိသၣ်ဖိဒိၣ်ဖိတဂၤအံၤ တဲတၢ်ကနၣ်လီၤမုၢ်နၤ ကလုၢ်ဒုးလီၤယူၤယီၤပာ်ကဲလုၢ်လၢ်သကဲးပဝးန့ၣ် လီၤယူၤယီၤပာ်ကဲတပှၢ်တၢၢ်လီၤနၤဧၢ. ဝံၤတဘျီန့ၣ်ဒီး တဝီသးပှၢ်ကဖျဲးဒီးဖိဒိၣ်, ဒီးနၤတဂၤန့ၣ်တၢ်န့ၣ် နတဲဒၣ်သ့ၣ်ညါနကလုၢ်န့ၣ် ဟဲမၤသးလၢ ပှၤသးပှၢ်ဒ်သိးလၢပှၤခိၣ်ဖးနၤလဲၣ်နၤဧၢ. ပိာ်ယီၤမုၣ်တၢ်ဧၢ တံၤတဝီသးပှၢ် သးဝဲဒုးဒ်နသ့ၣ်ညါအသိးလီၤ သးဒုးသးအဲၣ်တၢ်မုာ်တၢ်ခုၣ်တၢ်ကဖီကဖီယိယိဖိလီၤ. အဃိန့ၣ်ဒုးဒ်သိးဒီးသးတဲပျးနၤအသိးက့ၤလီၤ. ပဟးတကျဲတဘိညါဒုး ဆိကမိၣ်ဒုးနကသ့ၣ်ညါတၢ်ဂ့ၢ်ဖးအါညါ, ဖဲနတဲနဖုသးပှၢ်သရၣ်လၢအသံတဂၤန့ၣ် ပှၤကူပှၤကညီလၢပှၤမၤသံအီၤဒုး တမ့ၢ်ဝဲဒၣ်ပှၤကူပှၤကညီလၢအဂုၤအဂၤဘၣ်, အကဲဝဲဒၣ်တၢ်အူတၢ်ပီသရၣ်လၢအသူတဂၤ, အတၢ်ဟဲချုးန့ၢ်ဝဲအတီၤနၤဧၢ, အတၢ်ဟဲချုးန့ၢ်ဝဲအတီၤတဘျီဒ်န့ၣ် အတၢ်မၤသံအီၤန့ၣ် ပှၤတဂၤန့ၣ်စုအိၣ်တပၤလီၤ. အဃိန့ၣ်ဒီး ပှၤတမ့ၢ်ပှၤကလီကလးဘၣ် ပှၤတဂၤန့ၣ်နာ်က့န့ၣ်, ဖးညၣ်လံာ်ဖးနၢနၢမၤဟါ ဒီးပုၢ်ဒ့ကံမ့ၢ်သး ဖျဲးနၤ နတဲတၢ်အူတၢ်ပီသရၣ်အစုဒ့အိၣ်တကပၤ တဂၤဃီလၢညါကအု ပအၢတဂၤန့ၣ်လီၤတမ့ၢ်ဧါ, တၢ်တဂၤန့ၣ်လီၤ ဝဲဒၣ်သံလံဒီး အဃိန့ၣ်ဒုး မၤဘၣ်နၤ တဝီသးပှၢ်သ့ၣ်ညါက့ၤတၢ်ဂ့ၢ်နီၢ်ကၢ်နၤဧၢ, တဘျီန့ၣ်တဝီသးပှၢ်တကျးမးတၢ်ဒ် အပှၤဖိဒိၣ်န့ၣ်တဲသရၣ်တၢ်အူတၢ်ပီတဂၤန့ၣ် အစုဒ့အိၣ်တကပၤဂၤန့ၣ်နၤ, အစုဒ့အိၣ်တကပၤန့ၣ်လီၤ. ဝဲတဝီသးပှၢ်န့ၣ် ပအုတၢ်အ့ၣ် တၢ်ကိးလဲၤဝဲနၤတၢ်ပသရၣ်တဂၤဒုး တၢ်တမ့ၢ်ပှၤကညီလၢပှၤအၢပှၤသီဒီး မ့မ့ၢ်သရၣ်လၢစုဒ့တူၢ်တဂၤန့ၣ်ဒုး သးသ့ၣ်ညါအဂ့ၢ်အကျိၤမုၢ် ပှၤတဂၤန့ၣ် တကဲပှၤကညီလၢအဂ့ၤအဝါဘၣ်, ကဲဝဲပှၤကညီလၢ ပှၤသူတၢ်အူတၢ်ပီးလၢအသူတကလုာ်လီၤနၤဧၢ. အဃိန့ၣ်ဒီး အဝဲန့ၣ်ဟးဆီၣ်တံၢ်မၤနၢၤပှၤဒူဖိပှၤသဝီဖိ လၢအဂ့ၢ်အကျိၤလၢတၢ်လီၢ်အဂၤန့ၣ် သးနၢ်ဟူက့ၤလၢခံလီၤမး. အဃိန့ၣ်ဒီး သးနၢ်ဟူလၢအသံဒုး သးတနၢ်ဟူက့ၤဘၣ်နီၤ. တၢ်မ့ၢ်သးသးနၢ်ဟူလၢအဝဲန့ၣ် ဟဲဘၣ်လၢသးတဝီတဘျီဒီးဟးထီၣ်က့ၤ, တုၤလၢအဝဲဟးထီၣ်မးန့ၣ် သးသ့ၣ်ညါက့ၤတၢ်ဂ့ၢ်တၢ်ကျိၤလၢခံလီၤ. တၢ်မ့ၢ်သးလၢအဝဲကမၤသံဝဲပသရၣ်တဂၤန့ၣ်ဒီး သးတသ့ၣ်ညါက့ၤဘၣ်. ဒီးတဲသကိးတနၤ တဲတဲတဲလီၤဒုး ပမ့ၢ်တဲလၢအဖုၣ်န့ၣ် ပှၤတၢ်ဆၢကတီၢ်န့ၣ် လဲၤတရံးဝံၤတနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီနၤ ပှၤထီၣ်ဘးတဘျုးလၢအသီညါနၤဧၢ. တၢ်တဲဝဲတၢ်တကဲထီၣ်သးလီၤတိၢ်လီၤဆီနီတမံၤဘၣ်နၤ, အိၣ်ဝဲလၢတၢ်ဘှံးတၢ်ဘှီးတၢ်မုာ်တၢ်ခုၣ်အပူၤက့ၤလီၤ. တဘျီန့ၣ်တၢ်တဲဝဲဘၣ်တၢ်တနံၤန့ၣ်န့ၣ် အိၣ်တဝီသးပှၢ်န့ၣ် ကိးဖှိၣ်တၢ်ဖိအလံၤလံနၤဧၢ. တၢ်လၢတနံၤန့ၣ်ဘၣ်မုာ်ဘၣ်လီၤ. တဝီသးပှၢ်န့ၣ် ကိးဖှိၣ်တၢ်ဒံးဖိဖိလံၤန့ၣ်န့ၣ် တဒၢတဂၤ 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 တဒၢတဂၤန့ၣ် ပှၤဟဲဆ့ၣ်နီၤမးလၢတဝီသးပှၢ်ဒီးမဲာ်ညါတဂၤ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 န့ၣ် တဘျီန့ၣ်ကနၣ်လၢာ်လံဧါ လၢာ်လံထံန့ၣ် တဝီသးပှၢ်တဲလီၤဝဲကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အဃိန့ၣ်န့ၣ် နတၢ်တကတီၢ်ညါဒုး ပှၤနံၣ်ထီၣ်လါထီၣ်နံၣ်မုၢ်ဂ့ၤလါမုၢ်နံၤဂ့ၤနၤဧၢ, ခဲတဂီၤန့ၣ် ကဘၣ်ဝဲဒၣ်လၢလါဒိၣ်လီၤ. အဃိန့ၣ်ဒုး တနံၣ်တဘျီ ဆၢဆၢလီၢ်တဘျီန့ၣ် လၢပမၤလီၤ, လါမ့ၢ်ဒိၣ်လါမ့ၢ်ပှဲၤတခီန့ၣ် ကဲ ဖိသ့ၣ်လံၤသ့ၣ် ပှၤကညီလၢဖီအီၣ်ပအံသ့တနီၤဒီးဖီအီၣ် ဒိသံးသ့တနီၤဒီးဒိ ယဒိပာ်ဃာ် မ့ၢ်ဘၣ်လၢလါဒိၣ်လါပှဲၤန့ၣ် ပကဟဲသူၣ်ဖှံသးညီလၢသးဒၢးမဲာ်ညါ, ဟဲကၠီၣ်ဒီးတၢ်အီၣ်တၢ်အီ, ဟဲကၠီၣ်ဒီးကယဲၢ်မ့ၢ်တၢ်လၢသုမိၣ်သးမၤပာ်ဃုာ်န့ၣ်, ဒီးပှၤလၢသးဝံၣ်တၢ်မ့ၢ်သ့တနီၤဒီး အဲသးဝံၣ်, ပှၤဂဲၤကလံၤမ့ၢ်သ့တနီၤဒီး ဂဲၤကလံၤ, သ့သ့ကလီၤ, တၢ်ဂ့ၢ်ကီတအိၣ်ဘၣ်. တဝီသးပှၢ်တၢ်န့ၣ် ဖျဲလီၤဝဲဒံးဖိဖိလံၤလံၤနၤ တုၤလၢတဲလီၤဝဲဝံၤခဲလၢာ်ခဲဆ့တဘျီန့ၣ်န့ၣ်, ပိာ်ညီဘုဖးညၣ်လံၤဖးဒၢနၢခီဒုး အိၣ်ဝဲလၢပှၤထီသီယံာ်လီၤ. တၢ်မ့ၢ်သးသုသ့ၣ်သၢဂၤန့ၣ် တကဲပှၤကညီလၢပှၤတဲပိာ်တဲအါတၢ်မုာ်ဘၣ်, ပှၤမၤမတၤဒ်လဲၣ် ကမၤမတၤဒ်လဲၣ်, မၤဒၣ်ဝဲဒ်ပှၤကျိာ်န့ၣ်, ပှၤတုၤလၢတဝီသးပှၢ်တဲလီၤဝဲပှၤဒူဖိတဝီဖိတရၢန့ၣ်ဝံၤ ဒီးပှၤဒူဖိတဝီဖိတရၢန့ၣ် အါတတဲအီၤဒီး အါ တဝီသးပှၢ်ဧၢ, နမ့ၢ်မၤသ့ၣ်ဂ့ၤသ့ခဲလၢာ်လီၤ တၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး ပကမၤစၢၤလီၤပသးသ့, ဒိသံးတနီၤ ဖီမ့ၤတနီၤ ဖီအီၣ်ကသူဟီၣ်ဘီတနီၤသ့, လၢမ့ၢ်ဘူးဒီးန့ၣ်, တဘျီန့ၣ်တၢ်တဲဝဲအိၣ်ကဒီးမုၢ်ဆ့ၣ်ဒီးတနံၤနၤ, အိၣ်ကဒီးတနံၤ, တဘျီညါဒုးခဲမနၤဒုးလါန့ၣ်ကပှဲၤလီၤ. လါဒုးကမ့ၢ်လၢလါဒိၣ်လါပှဲၤသ့. တဘျီန့ၣ်တၢ်တနံၤန့ၣ် ပှၤဒူဖိတဝီဖိဒိသံလီၤကျီၢ် ဒိသံလီၤပနၢ်ဧၢ, ဒိသံလီၤပနၢ်တပာ်ဘၣ်နၤဧၢ, ပှၤဒိသံလီၤထီၣ်ဒိသံလီၤဆီဝံၤန့ၣ် ပှၤဖီအီၣ်တ့ၤအီၤဝဲလံ. ပှၤဖီအီၣ်တ့ၤအီၤ ဖီအီၣ်တ့ၤအီၤဒီးန့ၣ် ပှၤတၢ်တဲဝဲကပၢၤဖဲန့ၣ်အိၣ်မးတဘျုးဖျၢၣ်ညါနၤဧၢ, ကပၢၤဟီၣ်ခိၣ်တရၢန့ၣ် ပှၤဖီအီၣ်တၢ်န့ၣ် တရဲၣ်တဲတဲမးက့ၤလီၤ, ဒွးဝဲလၢပှၤကိးဂၤဒဲး ဒီးဒံးဒီးဖိဒီးဖိ ပြံလံၤပြံန့ၣ် ကအီၣ်ဘၣ်ဝဲကိးဂၤဒဲးလီၤဒံးဧါ. ပှၤဒိသံလီၤဆၣ်ဖိကီၢ်ဖိလီၤဒ်န့ၣ် ပှၤဖီအီၣ်ဖီအီလံ. ပှၤဖီဒီးဖီ ဖီဒီးဖီ ဖီ ဖီ ဖီဒီးကနၣ်မုၢ်ဘၣ်လီၤဖဲန့ၣ် မုၢ်ဒုးဃ့ၢ်လီၤဖဲန့ၣ် 3 4 နၣ်ရံၣ်ဘျဲၣ်ဘျဲၣ်ဖဲန့ၣ် ပှၤဖီအီၣ်ဝဲမံတဘျီဒီး ပှၤဟဲကၠီၣ်ဝဲလၢ တဝီသးပှၢ်ဒၢးမဲာ်ညါနၤဧၢ. ပှၤဟဲဆီလီၤမးတဖျၢၣ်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 န့ၣ် ပှၤဖိဒံဖိသၣ်တရၢန့ၣ် စံၣ်ထီထီစံၣ်လီၤလီၤ မ့ၢ်ခွ့ခွ့မ့ၢ်ခွါခွါစံၣ်လိာ်ကွဲဝဲန့ၣ် တၢ်ဘၣ်သုသ့ၣ်န့ၣ် တၢ်တဲဝဲပှၤမုၣ်တပှၢ်တၢ်သုသ့ၣ်န့ၣ် အိၣ်ဝဲလၢတၢ်သူၣ်ဖှံသးဖှံအပူၤက့ၤလီၤန့ၣ် တဘျီန့ၣ်ပှၤဟဲပာ်ဖှိၣ်တၢ်သးန့ၣ် တၢ်တဲဝဲပှၤနၢ်ဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် ပှၤဒၢတဖျၢၣ်ဒီးတၢ်အီၣ်တၢ်အီတမံၤတမံၤ ဒၢတဖျၢၣ်ဒီးတၢ်အီၣ်တၢ်အီတမံၤတမံၤလီၤ. နမ့ၢ်ဘၣ်ဃးလၢပှၤပိာ်တ့ၢ်ပိာ်ခွါလၢအိၣ်ဒီးဒုၣ်ဒီးဒ့သ့ၣ်တဖၣ်ဒ်န့ၣ် အသုသ့ၣ်န့ၣ် ပှၤတၢ်တဲဝဲဟဲဒုးတမ့ၢ်ဟဲကလီက့ၤဘၣ် ဖံဘၣ်ခိၣ်န့ၣ် ဒီးသ့ၣ်မုၣ်န့ၣ်တဂၤတဝံၤနၤ ဒီးတုၤလၢမုၢ်န့ၣ်ပကတဲယၤလဲၣ်, ပှၤဟးလီၤဖဲန့ၣ် 5 နၣ်ရံၣ် 6 နၣ်ရံၣ်ဘျဲၣ်ဘျဲၣ်တဘျီန့ၣ်န့ၣ် ပှၤပာ်ဖှိၣ်ထီၣ်သးလၢာ်လံနၤဧၢ. တုၤလၢပှၤပာ်ဖှိၣ်ထီၣ်သးလၢာ်တဘျီဘျီန့ၣ်န့ၣ် တဲတသ့လၢၤဘၣ်. တဝီသးပှၢ်န့ၣ် တဲတၢ်လၢကလုၢ်ဖးဒိၣ်လံနၤဧၢနၤ, ကဲ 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 ဖိသ့ၣ်လံၤသ့ၣ်, နဒူဖိထၢဖိသ့ၣ်ဧၢ အဃိန့ၣ်န့ၣ် ပဒူပူၤပတဝီပူၤန့ၣ် ပထံၣ်ဘၣ်တၢ်ကီ ပထံၣ်ဘၣ်တၢ်ခဲ, ဘၣ်ဆၣ်သနာ်က့န့ၣ် ပလဲၤခီဖျိန့ၢ်နံၤတူၢ်နံၤတီၤ တနံၤဝံၤတနံၤ တသီဝံၤတသီအံၤဒုးဒိၣ်လၢ လါဒိၣ်လါပှဲၤလံ. အဃိန့ၣ်ဒီး ပကသ့ၣ်နီၣ်ထီၣ်က့ၤလၢ နီၢ်တၢ်ခူကစၢ်တၢ်ပှၤကစၢ် သ့ၣ်ဒိၣ်ကစၢ် ဝါထီကစၢ် မူခိၣ်ကစၢ် ဟီၣ်ခိၣ်ကစၢ် ဒီးပကအီၣ်မူအီၣ်ပှဲၤနီၤ. ဒီးပကအီသံးအီမ့ၤ, ပကဂဲၤကလံၤပာ်ကဝ့ၢ် ပကသူၣ်ဝံၣ်သးဆၢဒီဒီတနၤတုၤလၢမုၢ်ဝါထီၣ်လီၤ. အသု, ပှၤဒီးတၢ်တဲဝဲ, နတုၤလၢလါန့ၣ် ပကတဲယၤလဲၣ် အဝဲတုၤလၢမုၢ်န့ၣ် ဟံးလီၤဘျီဒီးလါနာ်က့န့ၣ် လၢမူခိၣ်န့ၣ် ဟဲလဲၣ်ဒီးကိးက့ၤလီၤနၤဧၢ. အဃိန့ၣ်ဒီး ပှၤပိာ်လီၤဝဲမ့ၣ်အူဖဲန့ၣ် တၢ်တဲဝဲသၢပူၤနၤ, လၢတဝီသးပှၢ်ဒီးမဲာ်ညါန့ၣ် ပှၤပိာ်လီၤမ့ၣ်အူသၢပူၤန့ၣ် မၤသးလၢတဝီသးပှၢ်ဒီးခီၣ်ထံးဖဲန့ၣ်တပူၤ ဖးဒိၣ်ဖိညါက့ အသုသ့ၣ်ဒုးတၢ်တဲဝဲတမၤလၢမံမုၢ်မံလိလၢအဝဲ battery ဘၣ်န့ၣ်ဘၣ်နၤဧၢ, ပှၤအိၣ်ထီၣ်လၢမ့ၣ်အူန့ၣ် မ့ၢ်ဘၣ်ဃးလၢပှၤမုၣ်ကနီၤဖိသးခွါတရၢန့ၣ် နပှၤစးထီၣ်ဂဲၤကလံၤပာ်ကဝ့ၢ်လံ, နဒီးပဲာ်ကျဲၤကျုကျု ကျဲၤကျုကျုတီဒီးတပူၤအူဒီးကွဲန့ၣ် မ့မ့ၢ်လၢအဝဲတပူၤန့ၣ် ဘၣ်ဃးလၢပှၤအီၣ်မ့ၤအီထံနၤဧၢ, တၢ်တဲဝဲအီၣ်မ့ၤအီထံ အီၣ်တၢ်အီတၢ်ဒီးဖိဒံဖိသၣ်တရၢန့ၣ် ကၠီၣ်လီၤဝံၤတဖှဲးဝံၤ လဲၤထီၣ်ကွၢ်တၢ်ကွၢ်လ့န့ၣ် ဝးလီၤကဒီးတဖှဲးဒီး မ့မ့ၢ်လၢအဝဲတဖှဲးန့ၣ် ဘၣ်ဃးလၢပှၤသူၣ်ပှၤသးပှၢ်လၢပှၤဘိသံတကပၤနၤဧၢ. မ့မ့ၢ်လၢပီၢ်ယီၤမုၢ်န့ၣ် တၢ်တဲဝဲဒီးအတကိး အဝဲဒၣ်ဖးညၣ်လံာ်ဖးနါနၢန့ၣ်သု, အတကိးဖဲန့ၣ်သၢဂၤ သုသ့ၣ်ဒီသကိးသၢဂၤန့ၣ် ပှၤနၢ်ဝဲလဲၤအီၣ်တၢ်လၢပှၤဆူးပှၤကျါက့, နအီၣ်မ့ၤအီထံတဲသကိးတၢ်ပှၤမုာ်ဂ့ၤမး, တဝီတဖျၢၣ်န့ၣ် ပှၤအိၣ်မးပှဲၤလၢတၢ်သူၣ်ဖှံသးဖှံအပူၤန့ၣ်, တဘျီန့ၣ်ဒီး ပမ့ၢ်တဲလၢဖုန့ၣ် နသုသ့ၣ်န့ၣ်ပှၤ နဂဲၤကလံၤပာ်ကဝ့ၢ်ကလီၤဖဲန့ၣ် 9 နၣ်ရံၣ် 9 နၣ်ရံၣ်ပျဲၢ်ပျဲၢ်နၤ, ဝဲတဘျီန့ၣ် နတၢ်တဲဝဲနီၤ ပှၤကညီပှၤလၢညါလၢပျၢၤဒုး နတက့ၢ်လၢပကတဲယၤလဲၣ် ပှၤတၢ်သိၣ်ဖိသိၣ်လံၤအိၣ်က့ၤနၤဧၢ, တၢ်တဲကၠိတဲဒိဝဲလၢထးလၢမုၢ်လၢပျၢၤလၢတၢ်တရၢန့ၣ် အဃိန့ၣ်န့ၣ် ပှၤတဝီသးပှၢ်န့ၣ်နၤ အဝဲန့ၣ်ပှၤတဂၤန့ၣ် ပှၤတဲတၢ်မုာ်ကဒီးက့ၤ, တဘျီန့ၣ် တဲဝဲကဲ ကဲ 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 ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢနၤ, အဃိန့ၣ်ဒီးကဲ တနာ်ဆိသးတစဲးဖိ, သးကတဲသုဘၣ်ဃးလၢ တၢ်ဖံးအီၣ်မၤအီၣ်အဂ့ၢ်အကျိၤ တၢ်ဒိၣ်ထီၣ်လဲၤထီၣ်အဂ့ၢ်အကျိၤခါဆူညါ, တဘျီန့ၣ်ဒံၣ်ဖိဖိလံၤန့ၣ် ဟဲဖိးဖဲန့ၣ်သဝီသးပှၢ်ဒီးခီၣ်ထံးန့ၣ် ဟဲဆ့ၣ်နီၤမးတဂၤ တဂၤတဂၤနၤ တဘျီန့ၣ် တဝီသးပှၢ်တဲလီၤဝဲလံ, ကဲ ဒ်သ့ၣ်ဖိသ့ၣ်ဧၢ, နအံၤဒ်ပတၢ်အိၣ်မူခါဆူညါန့ၣ် နပကဘၣ်အိၣ်ဃူအိၣ်ဖိးထိၣ်ဃူထိၣ်ဖိးလီၤပသး, ပုၢ်မ့ၢ်လီၤဃံၤဒီးဝဲၤဝံၤထၢၣ် ဝဲၤမ့ၢ်လီၤဃံၤဒီးပုၢ်ဝံၤထၢၣ်လီၤ. ပတဘၣ်သူၣ်က့ၣ်သးကါ ပတဘၣ်သူၣ်ဒိၣ်သးဖျိးလိာ်သးတဂ့ၤ, နီၢ်တၢ်မဲာ်မ့ၢ်အိၣ်န့ၣ် တဲလၢတၢ်မဲာ် တၢ်လီၢ်ခံမ့ၢ်အိၣ်န့ၣ် နတဘၣ်တဲတဂ့ၤ, တၢ်ဒိၣ်န့ၣ်မၤဆံးလီၤ တၢ်ဆံးန့ၣ်မၤလီၤမၢ်ကွံာ်အီၤ, နီၢ်ဘၣ်ပာ်ပာ်ကူပာ်ဂာ်တၢ်ကမၣ်တဂ့ၤ, ပျၢ်လိာ်သးတဂၤဒီးတဂၤတၢ်ကမၣ် ပှၤတဝီသးပှၢ်န့ၣ် တဲ တဲတဲတၢ်တဘျီဖိန့ၣ် နပှၤ လၢတဝီနၢ်တကးထံးန့ၣ် ပှၤ တဝီနၢ်ပာ်ထံးန့ၣ် ထွံၣ်မီတၢ်ဒုနၤဧၢနၤ ကိကိ အဝဲတမ့ၢ်ထွံၣ် SK Karen Story ဘၣ်နၤနီၤ, အဝဲထွံၣ်မီတၢ်ဒု နမီမးတၢ်ကိကိကိနၤ တဘျီန့ၣ် တဝီသးပှၢ်ဟဲလီၤနၤကုန့ၣ်နၤဧၢနၤ ဟ့ န့ၣ်ထွံၣ်တဒုမ့ၢ်တၢ်လၢထွံၣ်ကၢ်တမီကြီတၢ်ဘၣ် မ့ၢ်မီတၢ်ဒုကဘၣ်ထံၣ်တမံၤနၤ တဲတကတၢၢ်ဒီး တဘျီန့ၣ်လၢလါကပီၤကျါဆံးဆံးဖိန့ၣ် ဟဲပာ်တၢ်လၢ တၢ်ဖးသူတဒုနၤဧၢ, တၢ်ဖးသူတဒုန့ၣ် ဟဲထီၣ်ဘူးထီၣ် ဘူးထီၣ်ဘူးထီၣ်ဟဲတုၤန့ၣ် ဝဲသုသ့ၣ်န့ၣ် ပှၤပှၤပျံၤတၢ်ဖုးတၢ်လၢာ်ကၠီနၤ တဝီသးပှၢ်ဟဲနညါဒုဒုဒု ပှၤတဝီသးပှၢ်က့ၤကံဒီး ပှၤဖျဲၣ်ပှၤဖိခွါ ကဝံၣ်လီၤန့ၣ်ပာ်နးတဘ့ၣ်န့ၣ်ထံၣ် တဝီသးပှၢ်အဖိခွါန့ၣ် ဟ့ၣ်လီၤနးဖးထီတဘ့ၣ်န့ၣ် တၢ်တဲဝဲဘၣ်ဒီချံညါနၤဧၢ, ဟဲဆၢထၢၣ်လၢပှၤဒူဖိတဝီဖိမဲာ်ညါနၤဧၢ, ပှၤမ့မ့ၢ်လၢပီၢ်ယီၤမုၢ်ဖးညၣ်လံာ်ဖးနၢနၢခီဒုး အိၣ်ဝဲလၢတဝီသးပှၢ်ကပၤဖဲန့ၣ်, တဘျီဒ်န့ၣ် ပမ့ၢ်တဲလၢဖုန့ၣ် တၢ်ဖးသူတဒုန့ၣ် ဟဲထီၣ်တုၤလီၤဒ်န့ၣ် ပှၤသုသ့ၣ်ကွၢ်န့ၣ်ဖုး မၤဆၢဖုး ပှၤပှၤဖိဒံဖိသၣ်တနီၤနီၤဒ် ပှၤကးပံာ်ဘံတံၢ်ဝဲမဲာ်နၤဧၢ, တဘျီန့ၣ် တၢ်တဲဝဲပှၤတၢ်ဖးသူတဒုန့ၣ် မဲာ်သးချံဒုးဂီၤအုးကလးက့ၤလီၤ, အဝဲဟဲန့ၣ်ဖျါသညူသပှၢ်လီၤ, အဝဲဟဲန့ၣ် နတဟဲဒ်သိးလၢကဟဲ မၤဆူးမၤဆါပှၤကညီဘၣ်နၤဧၢ တဘျီန့ၣ် တဝီသးပှၢ်ကွၢ်အီၤနၤဧၢ, တဝီသးပှၢ်ကွၢ်န့ၣ် အဝဲကွၢ်ထံဝဲပှၤကူပှၤကညီဖဲန့ၣ်တဘျီဖိနၤ, တဘျီန့ၣ် ဖးပျဲၢ်ဟးနၢနၤ, အဝဲလဲၤနၢလၢတၢ်အီၣ်တပၤနၤဧၢ, တဘျီန့ၣ် ဖးပျဲၢ်ကွၢ်တၢ်ဘျီဘျီ လဲၤဘျီဘျီ ကွၢ်ဘျီဘျီ လဲၤဘျီဘျီ ကွၢ်ဘျီဘျီ လဲၤဘျီဘျီနၤဧၢ, လဲၤကွၢ်လဲၤကွၢ် လဲၤကွၢ်ကွၢ်ကွၢ်လဲၤတုၤ လၢပှၤဖီအီၣ်တ့ၤအီၣ်တၢ်ပှၤအီၣ်မ့ၤအီထံအလီၢ်န့ၣ် တၢ်ကသူဟီၣ်ဘီဒုးအိၣ်ဒံးဒီဒူၣ်ယနၤဧၢ, တဘျီန့ၣ် ဖးပျဲၢ်လဲၤဆဲးနီၤဖဲန့ၣ်, ဆဲးနီၤလီၤလၢဘၣ်ဘၣ်န့ၣ် ဖးပျဲၢ်လၢညါမ့ၤဒီး ပှၤအီၣ်ညါမ့ၤန့ၣ် တမီတမီအီၣ်ဝဲအီၣ်ထုးလီၤအီၣ်ဘၣ်လီၤအီၣ်ထိၣ်ကံၣ်ဒုးဆီကံၣ်ဒုးထိၣ်ညါဆီညါတရၢန့ၣ် ပှၤဖးပျဲၢ်အီၣ်တၢ်အါယၤသံနၤ, တဘျီန့ၣ်အီၣ် အီၣ်လီၤဒုးပှၤဒူဖိတဝီဖိပှၤကွၢ်မးတဂၤတဂၤ, မ့မ့ၢ်လၢသဝီသးပှၢ်န့ၣ် အပှၤ ကွၢ်ဝဲအၢ တၢ်တဒုအံၤဒုးမ့ၢ်မတၤဒုးလဲၣ်နၤ, ကွၢ်တၢ်ယၤခီယၤခီ, တၢ်မျိုးအံၤမ့ၢ်မတၤဒုးအမျိုးလဲၣ်နၤ, ကွၢ်ဒုးလီၤဂာ်လၢပီတဃာ်ဒုးပီတဃာ်က့နၤ, ဒီးပီတဃာ်ဒုးဟဲလီၤလၢပှၤကူပှၤကညီအကျါဘူၣ်ဒ်လဲၣ်နၤ, တ တဘျီန့ၣ် မ့မ့ၢ်လၢ အဝဲဒၣ်ဖါညၣ်လံၣ်န့ၣ် တဲအီၤ တၢ်ကါန့ၣ်ဒုး သးနၢ်ဟူဘၣ်လၢသးပၢ်တဲဘၣ်သးက့ၤမ့ၢ် နတံၤသဝီသးပှၢ်တၢ်တကျါန့ၣ် အကဲဝဲဒၣ်ပီၤတဃၣ်က့ၤလီၤ. ဘၣ်ဆၣ်သနာ်က့န့ၣ် နကွၢ်ကွၢ်န့ၣ် အဆူၣ်ဖးထီဖးထီ တၢ်လၢပီၤတဃၣ်န့ၣ် အိၣ်တဘျုးကလုာ်ညါက့ၤ နတၢ်အိၣ်ဒၣ်ဒူအကိၢ်တကလုာ်က့ၤ တၢ်တကလုာ်ဒုးသးကွၢ်ဒုးတမ့ၢ်လၢအအၢအသီဘၣ် တၢ်တရီအံၤန့ၣ် တၢ်ကဲအဂ့ၤက့ၤလီၤ. အဃိန့ၣ်ဒီးဘၣ်ဒီး နသုမၤဘူၣ်မၤပှဲၤမၤလါဒိၣ်လါထီကဲဒုး သုသ့ၣ်ဒုးကနၢဘၣ်ဝဲတၢ်အီၣ်တၢ်အီအသဝံသဝါကၠိတရၢန့ၣ်ဒီး ကသူၣ်စၢ်သးဘဲဒီးကဟဲလီၤ တလိၣ်ဘၣ်ပျံၤဘၣ်ဖုးအီၤတဂ့ၤ. ဝဲတဘျီန့ၣ်ဒီး တၢ်တဲဝဲတဝီသးပှၢ်န့ၣ် တဲလီၤဝဲဒၣ်လံနၤ ကဲ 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 ဖိသ့ၣ်လံၤသ့ၣ် မ့ၢ်ကဲန့ၣ် တလိၣ်ဘၣ်ပျံၤဘၣ်ဖုးဘၣ် တၢ်တဒုန့ၣ် တမ့ၢ်လၢကမၤဘၣ်နီတမံၤဘၣ်. လၢန့ၣ်တဒုဒုးအီၣ်နၤ ဝဲတၢ်တဲဝဲဖးပျဲၢ်သဲးလဲၤကူၣ်ယံၤလီၤနၤဧၢ. တဘျီန့ၣ် ပှၤဒူဖိတဝီဖိန့ၣ် ပှၤတမၤဃုာ်ဝဲလၢၤက့ၤဘၣ် ပှၤဟဲက့ၤသုးကၠီစုယံၤထီၣ်သးလၢတဝီသးပှၢ်ဒၢးခီၣ်ထံးဒီး ပှၤကနၣ်ဝဲလၢတဝီသးပှၢ်န့ၣ် ပှၤတဲက့ၤတၢ်နံၤနူနံၤနူတဘျီန့ၣ် နတၢ်တဲဝဲဖဲန့ၣ် ပှၤစံၣ်ထီၣ်စံၣ်လီၤ ပှၤဟးထီၣ်ဟးလီၤအကျါဖဲန့ၣ် အိၣ်ကဒီးဒီးတၢ်ဖိသၣ်ပိာ်ခွါဖိတဂၤက့ၤ တၢ်ဖိသၣ်ပိာ်ခွါဖိတဂၤန့ၣ်န့ၣ် ဝဲဝဲဒၣ် သီၣ်ဆ့ကၤဒုး ဖးထီဖိညါက့ၤ အဃိန့ၣ်ဒီး အတၢ်န့ၣ်အသးနံၣ်န့ၣ် ကဘၣ်လၢ 13 နံၣ်လံ. ဖိသၣ်ခွါလိၣ်ဘီဘိဒီးစဲကွဲဖိလံ. ပှၤနၢ်ဝဲလဲၤဟးထီၣ်ဟးလီၤန့ၣ် လဲၤဘူးဘၣ်လၢ ပကတဲလဲၣ် ပှၤဖီအီၣ်တ့ၢ်အီၣ်တၢ်လီၢ်နၤဧၢ. တဘျီန့ၣ် ဖးပျဲၢ်လီၤဃဲညါမးကရၢဘီန့ၣ် ဘၣ်ဒီးကပၢၤဖဲန့ၣ်တဖျၢၣ်န့ၣ် သီၣ်မးကျိကျါန့ၣ် ကပၢၤရၤအံၤလီၤထံၣ်ဖဲန့ၣ် မ့ၢ်ကသူဟီၣ်ဘီၣ်လီၤလူလၢကၠီနၤ ကသူဟီၣ်ဘီၣ်ဖဲန့ၣ်ကပၢၤဖိတခါန့ၣ် တဘျီန့ၣ် တၢ်ဖးဒိၣ်ဒုန့ၣ်ဂၢၢ်ထၢၣ်ညါရီၣ်ယၤ ကွၢ်ထံညါမးတၢ်ဖိသၣ်တဂၤန့ၣ် မဲာ်သးချံအိၣ်ညါမးဂီၤအု ကလၤ ဝါ တဘျီဒုန့ၣ် ဝါ ပှၤမိၢ်ပှၤပၢ်န့ၣ် တၢ်ဘူးက့ၤလီၤ. ပှၤမိၢ်ပှၤပၢ်ဟဲကီၢ်ကညါထုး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  အံၤအံၤ ဒီးဖိခွါဧၢ နဟဲမးမတၤဒုလံလီၤဧၢ. အဖိခွါတၢ်တဲအီၤဒီးမိၢ် သးသးဟးလိာ်ကွဲလဲၣ်. နဟးလိာ်ကွဲလၢမုၢ်ခံမုၢ်နၤတၢ်ဖးဒိၣ် ပှၤမိၢ်ပှၤပၢ်ကွၢ်ဝဲ တၢ်ဖးဒိၣ်ဒုန့ၣ် ကွၢ်တၢ်လီၤပျံၤတၢ်လံ ဝဲကွၢ်တၢ်မ့ၢ်ယုၢ်ကျါတဘျီန့ၣ် ပှၤပျံၤတၢ်လံ. ဝဲတဝီသးပှၢ် ဟဲမၤစၢၤက့ၤ ဟဲမၤစၢၤက့ၤ. တဘျီန့ၣ် တဝီသးပှၢ်ဟဲကီၢ်ကၠံတၢ်ထူၣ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 ် ဟဲကီၢ်ကၠံတန့ၣ် တဘျီဒီးမ့ၢ်ဝဲပာ်လီၤ. ဟံး နကွၢ်ကွၢ်တၢ်တဒုန့ၣ်တထံၣ် အကွၢ်ဟံးမးသးဖိခွါန့ၣ် ဝ့ၢ် ဖိခွါဧၢ ဘံၣ်မဲာ် တဘျီန့ၣ် ပှၤတၢ်တဲဝဲတၢ်ဖိသၣ်တဂၤန့ၣ် အပျံၤတၢ်ဒီးအကလၤဟးလီၤနၤဧၢ. နနဝဲဝၢ်န့ၢ်ဝဲကလၤန့ၢ်နၤနီၤ. အဝဲဝၢ်န့ၢ်ဝဲကလၤန့ၢ်န့ၣ် မ့မ့ၢ်လၢ တဝီသးပှၢ်န့ၣ် သ့ၣ်ညါချုးလီၤဝဲနၤဧၢ. တၢ်အူတၢ်ပီဒုးကစၢ်နၤယၤသးတဝီသးပှၢ်န့ၣ် ဝဲတဘျီန့ၣ် တဝီသးပှၢ်တဲဒီးလံနၤဝဲနၤကဲ တၢ်မုၢ်ဃၢ်တဲပြဲၢ်ပီတဃာ် နၤအံၤဒုးနဟဲလီၤလၢသးတၢ်လီၢ်တၢ်ကျဲဒုးသးပျဲအီၣ်နၤဆၣ်မုာ်မုာ်လီၤ. အဃိန့ၣ်ဒုးတမံၤဂ့ၤတမံၤဂ့ၤ ဖိသၣ်ကလၤတဂၤန့ၣ် ပျၢ်က့ၤ နပျၢ်က့ၤမ့ၢ်နတပျၢ်က့ၤလဲၣ် နဟးဝံပှၢ်ဝံပှၢ်ကလၤယါနီၤ. နမ့ၢ်တပျၢ်က့ၤဘၣ်ဒုး နကိာ်ဘိဒုး ဖးပျဲၢ်ထီၣ်ဒီးနစြဲ နထံယါအံၤ တကသွဲၣ်သီတဲာ်ခံကုဒံး ပှၤလၢအဝဲတဲတၢ်န့ၣ်ကလုၢ်မၢက့ၤနၤဧၢ. ဝံၤတဘျီန့ၣ်န့ၣ် တၢ်ပီတဃာ်တဲပြဲၢ်ပီတဃာ်တဒုန့ၣ် ဟဲကီၢ်ညါ ထုထုထု ဟဲကီၢ်တုၤန့ၣ် ပှၤတဝီသးပှၢ်သွဲၣ်ညါစုန့ၣ်န့ၣ် စြဲ ဝဲတဝီသးပှၢ်ဖုဆၢဖုနၤ ဝဲတၢ်တဒုသွဲၣ်ဝဲတဘၣ်နီတမံၤဒီး အံၤဒီးဒီတဘ့ၣ်ဒုးဒီးတမ့ၢ်ဒီထါမဒါအံၣ်စ့ပြဲနၤဧၢ ဒီတၢ်အူတၢ်ပီဒုးသွဲၣ်ဒုးဒၣ် အါလၢနံၣ်ကီၢ်မံၤနၤ ပှၤတၢ်တဲဝဲတၢ်မုၢ်ဃၢ်တဲပြဲၢ်ပီတဃာ်တဒုမၤဝဲတန့ၢ်ဘၣ်နၤဧၢ. တဘျီန့ၣ် တဝီသးပှၢ်ကျီဒီးကျီဆဲးဒီးဆဲး ပှၤဆဲးတနုာ်မး ပှၤဒူဖိတဝီဖိ ပှၤက့ၤစံၣ်ဟံၣ် ပှၤကျိပှၤဝါ ပှၤတီပျိပဲပျိ ဘီမုၢ်ဘီကၤဆဲးဖီကိလိပသ့ၣ်ညါဘၣ်နၤ ပှၤပာ်ခးဒၣ်ခးတန့ၢ်ဘၣ်. တဘျီန့ၣ် ပှၤဖးပျဲၢ်စးထီၣ်မၤဒၢၣ်တဝီသးပှၢ်လံနၤဧၢ. မၤဒၢၣ်ယၤတဝီသးပှၢ်န့ၣ် ထူခွါထူတၢ်ထူတၢ်ပူၤဘၣ် ပှၤမၤဒၢၣ်တဝီသးပှၢ်ဒီး တဝီသးပှၢ်တကးဃဲက့ၤဘၣ် တဝီသးပှၢ်နာ်က့ အဖးဖျဲၣ်ခးချ့တလၢဘၣ်ဘၣ်န့ၣ် အ့ဟ့နၤ ကနိလံ သုသ့ၣ်ခံဒုန့ၣ် ခံဂၤန့ၣ် ပှၤတၢ်တဲဝဲတဝီသးပှၢ်ကနိဝဲဒၣ်တဒုန့ၣ် ကနိန့ၣ် မ့ၢ်မ့ၢ်ဖျီကပၢဖျီ တဝီသးပှၢ်န့ၣ် အ့ဟ့နၤ နကတပှၢ်တၢၢ်လီၤနၤ တဝီသးပှၢ်ဒုးတပျံၤတၢ်က့ၤဘၣ်. ဆဲးခူၣ်ဒီးဆဲးခူၣ် ဆဲးခူၣ် ဆဲးခူၣ် တဘံယၤဖိန့ၣ်န့ၣ် နတၢ်တဲဝဲ တဝီသးပှၢ်ဒီးဘၣ်ဆဲးဘၣ်တီကဒီးက့ၤလီၤ. တၢ်တဒုန့ၣ် ကွၢ်ယီၤန့ၣ် ပှၤတၢ်တဲဝဲဖးပျဲၢ်ဖျီယမၤခံကဒါသၢကဒါန့ၣ် ပှၤဝဲလဲၤဖျီဘၣ်လၢ ပှၤဒၢးဖဲန့ၣ်တဖျၢၣ်နၤဧၢ. အဝဲလဲၤဖျီဘၣ်လၢပှၤဒၢးဖဲန့ၣ်တဖျၢၣ်န့ၣ် တၢ်တဲဝဲအိၣ်ဒၣ်ဒီးပှၤနံၣ်ပဲဘိဖဲန့ၣ်တဘိက့ၤ ပှၤပဲလီၤဝဲပှၤနံၣ်ဝဲဆ့ဖဲန့ၣ်အိၣ်က့ၤနၤ ဖးပျဲၢ်ဖျီဘၣ်ဝဲလၢခးလၢနၤဧၢ. တုၤလၢဖးပျဲၢ်ဖျီဘၣ်လၢခးလၢဒ်န့ၣ် ဝဲကစၢ်ဒုးဟူးဝဲတန့ၢ်လၢၤဘၣ်. ဝဲဒုးဟူးဝဲတန့ၢ်လၢၤဘၣ်ထံးန့ၣ် နတၢ်တဲဝဲပှၤလၢန့ၣ်တဒုဒုလဲၤဝါဃီန့ၣ် မၤဒၢးရူၤရူၤနၤ တီလီၤပှီၤဒီးပှၤဟံၣ်ဒီဖျၢၣ်လီၤ. တ ဘျီန့ၣ်န့ၣ် တဝီသးပှၢ်မါမ့ၢ်ပှၤပိာ်တံၢ်ပိာ်ခွါန့ၣ်ဒၢးဖျဲးနၤ, တဝီတဖျၢၣ်အံၤဖုဒၢးဖျဲး, ဒၢးဖျီၣ်ဒၢးခွါသ့ၣ် မၤစၢၤထံ, နသူပိာ်ခွါဖဲန့ၣ်အိၣ်သၢဂၤလွံၢ်ဂၤလွံၢ်ဂၤယဲၢ်ဂၤညါန မၤစၢၤတဝီသးပှၢ်ဒီး ဖိဒိၣ်သ့ၣ်ကလံၤသ့ၣ် ပှၤဒူဖိတဝီဖိတနီၤဒီး အ့ တမၤတဘူၣ်ဘၣ် ယဲဒုးတဝီသးပှၢ်ပ့ၢ်လံခံဒီး မၤတန့ၢ်မ့ၢ်ပှၤဒ်ပလဲၤတူၢ်သံပသးဘၣ်. တဘျီန့ၣ် တၢ်တဲဝဲပိာ်ယွၤမုၣ်န့ၣ် ကလဲၤဃီၤကလီၤနၤဧၢ, မ့မ့ၢ်လၢ ဖးနါနၢန့ၣ် ပှၤ မ့ၢ်သးန့ၣ်ဟဲလိာ်ဒီးဒ်လဲၣ်, ဖးနါနၢန့ၣ် ဟ့ၣ်ဖုဒဲဖုဒဲ လၢကၠီကမၤကၠီကမၤ ဖးပျဲၢ်ဘ့ၣ်လီၤထၢၣ်ကျိဝဲန့ၣ် အဝဲဟ့ၣ်လီၤဝဲဒၣ် ပိာ်ယွၤမုၣ်နၤ ဟ့ၣ်လီၤပိာ်ယွၤမုၣ် ပိာ်ယွၤမုၣ်ကၠီဃီန့ၣ် တဘျီန့ၣ် အဝဲတဲဝဲကဲ လဲၤ ညါလံ နခိးကွၢ်ခိးကွၢ်ထံနီၤ, ဖးညါလံကွၢ်ဝဲ တၢ်ဒီးဖဲန့ၣ်ခံဂၤဒုး တၢ်ဖျဲၣ်ခံဂၤဒုးက့ၤလီၤနၤဧၢ, တဘျီန့ၣ် ဝဲဖးနါနၢန့ၣ် လဲၤဃီၤညါထု ထုထုထုလဲၤဃီၤတုၤန့ၣ် ဝဲ တၢ်လၢသုတၢ်ဃါမဲာ်တၢ်သူဘ့ၣ်တၢ်ထီဆူၣ်, နမၤဒၢးတဝီသးပှၢ်ဖဲန့ၣ်ဘၣ်လံ, ဟဲကီးလံထံ, နမ့ၢ်မိၣ်သးမၤန့ၣ်လၢယၤဆိလံယၤဆိလံ, ပှၤဖးပျဲၢ်လဲၤတအဲၣ်ဒၣ်ကလုၢ်မၢတံၢ်နၤ, ပှၤဒူဖိတဝီဖိကွၢ်အၢ ပိာ်ခွါဒ်ကဘၣ်မ့ၢ်လၢန့ၣ် ကွၢ်ကွၢ်ဒ်ဖိဒိၣ် ပှၤတမှံၤတဂၤန့ၣ် ကမၤဝဲဒ်လဲၣ် တဘျီန့ၣ် တၢ်တဒုန့ၣ် ဟဲကီၢ်ကံ ဟဲကီၢ်ကံညါဒု ဒုဒုဒုလၢဟဲကီၢ်ကံဘိကတၢၢ်န့ၣ် တၢ်တဲဝဲပှၤ အဝဲဖးနါနၢနာ်က့ အါခးချံဒံးချံပှဲၤခံပူၤက့ၤလီၤ. တဘျီန့ၣ် ဖးပျဲၢ်တဲညါမးလၢကၠိကီၢ်သးတထူ တၢ်တဒုန့ၣ် ဖျိညါမး ဝူဝူရၢပူၤ ကိးပသူညါ တဘျီန့ၣ် ဖးနါနၢန့ၣ် တၢ်တဲဝဲထီၣ်ထီၣ်ဝဲ ဝၤထီဒူဖဲန့ၣ်တဒူနၤ, ဝၤထီဒူဖဲန့ၣ်တဒူန့ၣ် ပှၤကိးလၢ ဝၤထီဒူလၢပှၤတနီၤနီၤ အဝဲကျီပာ်ဝဲဃီသွါတၢ်မတၤတၢ်တကျါန့ၣ်သု အတၢ်ကဘၣ်တချံဘျဲၣ်ဘျဲၣ်န့ၣ် ဖးပျဲၢ်ထီၣ်ထီၣ်ညါ ဝၤကလုာ်ဒီကပီၤလီၤ ဖးပျဲၢ်လဲၤက့ၤညါဒု ဒု တဘျီန့ၣ် ပှၤဖးပျဲၢ်ဆဲးညါမးတဒုန့ၣ်သးန့ၣ် ပှၤလဲၤထူၣ် တနုာ်ဘၣ်နၤ တနုာ်ဘၣ်နၤ ဖးပျဲၢ်ဆဲးဒီးဆဲး ဆဲးဒီးဆဲး ဆဲးဒီးဆဲး ဆဲးန့ၣ် ပှၤဆဲးတထံၣ်ထံၣ်န့ၣ် တလီၤဆီဒီးပှၤခူၣ်ဒီးတၢ်ပူၤလၢကါဒဲနၤက့ၤဘၣ် ဖးပျဲၢ်ဆဲးဝဲဖဲန့ၣ်ထီၣ်ဘးဃုထံၣ်နွံထံၣ်ညါနၤဧၢ တဘျီန့ၣ် တၢ်တဒုန့ၣ်တူၢ်ဝဲတပှဲၤလၢၤက့ၤဘၣ်နီၤ ပှၤဖးနါနၢတပျုၢ်ထံၣ်န့ၣ် အသူဝံၣ်ပကပြုၢ်ပာ်ယၤ တဘံၣ်အဖိနၤ ဖးပျဲၢ်ဆဲးထံၣ်န့ၣ် သးန့ၣ်ပှၤဖျိဖျိသံလီၤတဘျီဃီနၤ ပှၤတုၤလၢသံန့ၣ် ပှၤဒူဖိတဝီဖိဟဲကိးဝဲဟု ဝ့ၢ်ဖးနါနၢကဲမးထဲန့ၣ် တၢ်သွံၣ်တၢ်သွံၣ်တရၢဒုတမ့ၢ်အဂီၢ်ဘၣ်နၤဧၢ သူပံၣ်ဆွံနၤ တလီၤဆီဒီး အဝဲကါအ့ယံၤဝၤထီၣ်သူဘၣ် ဝဲတဘျီန့ၣ် ပှၤဒူဖိတဝီဖိကိးဖးညါအံၤ ဝ့ၢ်ဖိဒိၣ်ခွါတဂၤအံၤထံဆးလီၤမုၢ်နီၤ ပှၤတဝီသးပှၢ်န့ၣ် ဟဲထီၣ်ယံာ်လီၤနၤဧၢ ဟဲက့ၤထီၣ်ညါမးကပံာ်ပံာ်ကပၤပၤမူတကျံ ဝဲတဘျီန့ၣ် တဝီသးပှၢ်ပှၤဟု ပလဲၤ ကွၢ်ကွၢ်ဒ်နၤ အဝဲလဲၤကွၢ်ဘၣ်လၢဖးနါနၢန့ၣ် ဟ့ၣ်အံၤ ဒီးဖိဒိၣ်ဝ့ၢ် နၤတဂၤလၢ်လ့ တၢ်တဒုအံၤမးဖးတံၢ် ပှၤတဃဲဒီးနတၢ်န့ၣ် နလၢ်ထံသးနပှၤဖျိဖျိနၤ နၤတဂၤ နတၢ်သ့တၢ်ဘၣ်တၢ်လီၤ ဝဲဖးပျဲၢ်မၤထီၣ်ခရံာ်နၤဧၢနၤ တၢ်လၢသးမံညီတပာ်ဖျါထီၣ်ကံမဲာ်မးန့ၣ် ကဲလီၤ ဖးတံၢ် ဘှဲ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  ဝဲတဘျီန့ၣ် ပှၤသုသ့ၣ်န့ၣ် သူၣ်ခုသးခုက့ၤဝဲဝံၤန့ၣ် ပှၤပမဲာ်တဲးလၢဖုၣ်န့ၣ် ဖဲန့ၣ်ပှၤသူၣ်ခုသးခုဝဲန့ၣ် လၢတဝီကတီၢ်ထံးန့ၣ် တၢ်ကွၢ်စူၣ်ကွၢ်လဲၢ်အသုသ့ၣ်တမံၤနၤဧၢ တၢ်မဲာ်သးချံခံဒိၣ်န့ၣ် ကွၢ်စူၣ်အသုသ့ၣ်န့ၣ် အသုသ့ၣ်န့ၣ်တသ့ၣ်ပှၤဒူဖိပှၤတဝီဖိတသ့ၣ်ညါဝဲနီတဂၤဘၣ်နၤ တၢ်မ့ၢ်သးပှၤသ့ၣ်ညါဝဲန့ၣ် အိၣ်ဒၣ်ထဲတဂၤလီၤနၤဧၢ ပိာ်ယွၤမုၣ် ပိာ်ယွၤမုၣ်န့ၣ် ပှၤဖဲန့ၣ်ပှၤကတၢၢ်ဝဲခါန့ၣ် တၢ်တဲဝဲပိာ်ယွၤမုၣ်န့ၣ် တကွၢ်ဝဲလၢပှၤကတၢၢ်ဘၣ် ဖးပျဲၢ်ကွၢ်ဃီလီၤလၢ ဒူဃၢၤတဝီဃၢၤနၤဧၢ လၢပှၤဟံၣ်လၢအယံၤန့ၣ် လၢကပီၤဒုးကွၢ်ကၠိဒုးတဖျါခဲလၢာ်ဘၣ် တၢ်မ့ၢ်သးဖဲန့ၣ် တဘူးတယံၤမး အဝဲကွၢ်ဝဲဒုးတထံၣ်ဒုးတထံၣ်တၢ်နီတမံၤဘၣ် တၢ်မ့ၢ်သးဒုးတူၢ်ဘၣ်ဝဲလၢတၢ်ကွၢ်စူၣ်ကွၢ်လဲၢ်ဝဲပှၤဒူဖိတဝီဖိတဖျၢၣ်အံၤနၤဧၢ အဃိန့ၣ် ဖးပျဲၢ်ဒုးလၢစုဒ့လိၤဒုးကၠီဒီးအကစၢ်ကျိကၢ်နၤက့ၤလီၤ ပၢၢ်ထီၣ်တဂ့ၤ ပၢၢ်ထီၣ်ဒုးခးက့ၤလီၤနၤ ဖဲန့ၣ်ပှၤပိာ်ယွၤမုၣ်န့ၣ် ကွၢ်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 တၢ်ခါန့ၣ် ပှၤဒုးတထံၣ်တၢ်လီၤတိၢ်လီၤဆီနီတမံၤဘၣ် အိၣ်လီၤပလၢၢ်ဘၣ်ဝဲလီၤနၤဧၢ တဘျီန့ၣ်ဒီး န့ၣ်ပှၤဒူဖိတဝီဖိတရၢန့ၣ် ပှၤကတၢၢ်ထီကတၢၢ်လီၤ ပှၤကိးပသူလီၤပတီၢ်တဘျီဖိန့ၣ် တၢ်ဘှံးလီၤကညီက့ၤနၤ ပှၤတုၤလၢတၢ်ဘှံးလီၤလီၤဒုန့ၣ် ပှၤပိာ်တံၢ်ပိာ်ခွါလၢမၤသးဂ့ၢ်အိၣ်ဘၣ်အိၣ်တရၢန့ၣ် နတၢ်တဒုန့ၣ် ပှၤကအုၣ်ထီၣ်လံနၤဧၢနၤ တၢ်ပှၤပာ်ကအုၣ်ထီၣ်န့ၣ် တၢ်တဲဝဲနၢမူနၢဆှီနဘျီဝဲလီၤ နၢဖ့နၢပူၤနၢမူနၢမဟါနၢဆံးဘျုးနၢပီၣ်သရၣ်နကွၢ်ဘူၣ်ဝဲလံ ပှၤကအုၣ်ထီၣ်န့ၣ် ဒီးဃံဒီးကွဲကၠီ တဘျီန့ၣ် ပမ့ၢ်တဲလၢဖုၣ်န့ၣ် တၢ်ဆၢကတီၢ်န့ၣ်လဲၤသရံးက့ၤဝဲအသးတနံၤန့ၣ် တ တနၤန့ၣ်, တုၤလၢမုၢ်ဝါထီၣ်တဘျီဒီး ပှၤတၢ်တဲဝဲမုၢ်ဝါထီၣ်တဘျီဒ်န့ၣ် ပှၤသူၣ်ခုသးခုကဒီးလံနီၤ ပှၤ အဝဲဒုးတနၤညါဒုးလါဒုးကထီၣ်ဆဲးခိၣ်ထံလီၤ, နမ့မ့ၢ်ဖဲန့ၣ်မ့ၢ်ဟါတနၤန့ၣ်ဒုးလါဒုးထီၣ်ဆဲးလီၤဖးဖီလံ, တနၤညါဒုးလါကပှဲၤခိၣ်ထံလီၤ. ပှၤဒူဖိတဝီဖိဒုးလၢတနီၤနီၤလၢမံတရၢဒီးမံပၢၢ်ထီၣ်ရၢဒီးပၢၢ်ထီၣ်နၤဧၢ, ပှၤပၢၢ်ထီၣ်ရၢန့ၣ် ကွၢ်ဘူးဝဲလဲၣ်, ဒီးမံဒီးထံဒီးတၢ်အီၣ်တၢ်အီကတဲာ်ကတီၤတၢ် ဝဲတၢ်တဲဝဲအါမ့ၢ်အလီၤဒံးနၤဧၢ, သုသ့ၣ်န့ၣ် အကမၤဝဲခဲလၢာ်ခဲဆ့န့ၣ်ခံနၤ, ပမ့ၢ်တဲလၢဖုၣ်န့ၣ် ကတဲာ်ကတီၤဝဲဝံၤ ကဒီးတနံၤနၤ, မုၢ်ဟါလီၤကဒီးတဟါန့ၣ် ပှၤဟဲဖှိၣ်ဒီးလၢတဝီသးပှၢ်ဒၢးလံ. ပှၤတုၤလၢပှၤဟဲဖှိၣ်ခဲလၢာ်ခဲဆ့တဘျီန့ၣ် ပှၤသုသ့ၣ်န့ၣ် စးထီၣ်ကဒီးတၢ်ရဲၣ်တၢ်ကျဲၤလံ, ပာ်သူၣ်ဝံၣ်သးဆၢဂဲၤကလံၤပာ်ကဝ့ၤနၤဧၢ, ပှၤတဘျီန့ၣ်တၢ်တဲဝဲပှၤဖဲန့ၣ် ပှၤသူၣ်ဖှံသးဖှံအကျါန့ၣ် လၢတဝီတဘူးတယံၤဒီးတဝီသးပှၢ်ဒၢး ဖဲန့ၣ်တဝီသးပှၢ်ဒၢးနၢ်တပၢ်ထံက့ၤလီၤ. တၢ်မ့ၢ်သးနကဘၣ်လဲၤအိၣ်တစဲးဖိညါက့ၤ, တၢ်ပှၤကညီ တၢ်တဲဝဲသုသ့ၣ်န့ၣ် တ့ဝဲအဒၢးသရၢန့ၣ် တမ့ၢ်လၢတဖျၢၣ်ဒီးတဖျၢၣ်န့ၣ် ကဲဘူးလိာ်သးဒ်သိးဒီး မ့ၢ်လၢအူဒၢဘဲကျီဒၢဘၣ်. ညါကၠီကၠိကဘၣ်တုၤလၢ zone A ဒီး zone B ညါ, ဒီးတဖျၢၣ်တဖျၢၣ်န့ၣ်မး, ဝဲအဝဲလဲၤ, ပှၤတၢ်တဲဝဲဖဲန့ၣ် ပှၤသူၣ်ဖှံသးဖှံ အဝဲဖဲန့ၣ်နီၤ တဝီတဖျၢၣ်အဃၢၤန့ၣ်န့ၣ် အိၣ်ဒၣ်ဒီးပှၤဒၢးဖဲန့ၣ်တဖျၢၣ်က့ၤ, ပှၤဒၢးဖဲန့ၣ်တဖျၢၣ်န့ၣ် အိၣ်ဒၣ်ဒီးပှၤတၢ်တဲဝဲဖါတံၢ်သးပှၢ်တဂၤနၤဧၢ, ဖါတံၢ်အန့ၣ်ကဘၣ်လၢနံၣ် 60 ဘျဲၣ်ညါ, ဖါပျဲၢ်ဆ့ၣ်နီၤဘိသံတဂၤနၤ, အဃိန့ၣ်ဒီး အဝဲဒီးအဒံၣ်ဖိဖိလံၤဒုတအိၣ်လၢဒၢးနီတဂၤဘၣ်. ဖါပျဲၢ်ဆ့ၣ်နီၤဘိသံတဂၤဃဲ, ကနၣ်ဖဲန့ၣ်ကနၣ် 7 နၣ်ရံၣ်မုၢ်ခံလီၤတုၤန့ၣ် တဘျီန့ၣ် လၢဒၢးခီၣ်ထံးန့ၣ် တၢ်ဟဲကိးလံနၤဧၢနၤ, ဒိၣ်ဖု, ဒိၣ်ဖု, မၤမတၤလဲၣ်. ဝ့ၢ် ဖါပျဲၢ်ခံကံၣ်လီၤလံနၤဧၢနၤ, အ့ဟ့ၣ်, ဝ့ၢ် မတၤဂၤဟဲကိးကလီၤ, ဒီးကလုၢ်သီၣ်လီၤကဟုကညီတၢ်လီၤ. ယၤလီၤဒိၣ်ဖု, နမၤမတၤလဲၣ်နၤ, ဆ့ၣ်နီၤဘိဆ့မိၢ်ဝါ ဆ့ၣ်နီၤဘိဆ့မိၢ်ဝါ ဘိသံလီၤ မတၤဂၤလီၤ ဟဲထီၣ်လၢဒၢးပူၤသု. တဘျီန့ၣ်တၢ်ကလုၢ်သီၣ်တခါန့ၣ်, လဲၤထီၣ်ဘိသံတနၤတဂၤက့ၤအီၤ, ဟဲထီၣ်ကီ ဟဲထီၣ်ကီ တဲအါတၢ်တဂ့ၤ. တဘျီန့ၣ် ပှၤဖုသးပှၢ်ဒ်လၢနဂီၢ်ဟီဒီး အဝဲမူပၠးကဲလံနီၤ ဖါတံၢ်သးပှၢ်ဖုသးပှၢ်တဂၤန့ၣ် မဲာ်သးချံကွၢ်တၢ်ဖဲရ့ဖဲရ့နၤ, တဘျီန့ၣ် တၢ်ဘံၣ်အဖိန့ၣ် ပမ့ၢ်တဲလၢဖုန့ၣ်န့ၣ် ပှၤတၢ်လဲၤပာ်အၢထီၣ်န့ၣ်န့ၣ် ဖုသးပှၢ်ကွၢ်လီၤဒံး အဝဲထံၣ်ဝဲလၢ ဖုသးပှၢ်ကဒီးတဂၤက့ၤနၤ, အဝဲထံၣ်ကဒီးလၢဖုသးပှၢ်တဂၤန့ၣ် လီၤဂာ်လၢအထံၣ်ဘၣ်ဝဲတဘျီနၤ အ့နၤ တၢ်မ့ၢ်သးအကစၢ်ဒီးနီၢ်သးပှၢ်လီၤတယာ်ဝဲတဘၣ်ဘၣ် အရဲၣ်ဒုးဘူးကနဲသိးလိာ်သးက့ၤ ဘၣ်ဒီးတၢ်န့ၣ် ပုၢ်တဂၤဝဲၢ်တဂၤက့ၤလီၤ. တဘျီန့ၣ် အတၢ်လဲၤဆ့ၣ်နီၤအီသံးဒီးနၤဧၢ, အတၢ်လဲၤဆ့ၣ်နီၤအီသံးဒီးန့ၣ် ပှၤနၢ်ဘိတခွဲး ယၤဘိတခွဲးနၤ, နၢ်ဘိယၤဘိ နၢ်ဘိယၤဘိဖဲန့ၣ် ဘိသံးတဲသကိးတၢ်တဘံၣ်အဖိဝံၤန့ၣ် ပှၤဖုသးပှၢ်န့ၣ် မူစ့ၣ်ဒိၣ်နၤဧၢ. တဘျီန့ၣ် နမ့မ့ၢ်လၢဖုသးပှၢ်လၢအဝဲဟဲထီၣ်အီသံးဒီးပှၤကညီတဂၤန့ၣ်န့ၣ် လဲၤလီၤဝဲအပျ့ၤလံနၤဧၢ. လဲၤလီၤဝဲအပျ့ၤန့ၣ်န့ၣ် တၢ်တဲဝဲပှၤပျ့ၤတဘ့ၣ်န့ၣ် လဲၤမၤဂီၤယၤ. တဘျီန့ၣ် ဖါပျဲၢ်အါထီၣ်ကိာ်ပူၤလံ, ဝဲအါထီၣ်ကိာ်ပူၤန့ၣ် တၢ်တဲဝဲအမဲ 162 ဘ့ၣ်ပှဲၤပှဲၤယံၤလီၤ. နကနၣ်တဘံၣ်အဖိလီၤနၤဧၢ, ဖါပျဲၢ်မၤယၤဟဲ, ယကအီၣ်နၤလီၤဒီး, ပှၤတဘျီန့ၣ် ဖုသးပှၢ်န့ၣ် မဲာ်တပှၢ်ထီၣ်လၢကၠီနၤ, အဝဲကွၢ်ထံ ဝ့ၢ် ဝ့ၢ်လီၤတူၢ်သံဧၢ, ပှၤတဂၤမဲာ်သးချံဂီၤကိာ်ပူၤလဲၤဝ့ၢ်ဒီးမဲ 162 ဘ့ၣ်ပှဲၤပှဲၤဒီး အဖါပျဲၢ်ခးချံဒီးလၢကတခွဲလီၤန့ၣ် တၢ်ယူပျဲၢ်ညါမးကီးဒီး ဝဲတဘျီန့ၣ် တၢ်ဘံၣ်အကိာ်လံ, ပှၤတၢ်ဘံၣ်အကိာ်န့ၣ် ဖါပျဲၢ်ကိးပသူညါဧၢ, မၤစၢၤက့ၤ, မၤစၢၤက့ၤန့ၣ် ပှၤကိးပသူဝဲလၢကလုၢ်လၢကဒၢန့ၣ် တၢ်တဲဝဲ, ဘၣ်ဒီး အတၢ်န့ၣ်အစူၤန့ၢ်ကးန့ၢ်က့ၤလီၤ. ဘၣ်ကဒီးလၢပိာ်ယွၤမုၣ်န့ၣ် အဝဲဟးဆှၢကဒီးတၢ်နၤ, ပှၤတုၤလၢပိာ်ယွၤမုၣ်န့ၣ် ဟးဆှၢန့ၣ် မ့မ့ၢ်လၢပှၤဂုၤပှၤဂၤဒီး ပှၤနီၢ်ပှၤသူၣ်ဖှံသးဖှံ ပှၤသီၣ်ဝံၤလ့ဝါလါန့ၣ် ဘၣ်ဒီးတၢ်ဘၣ်ပိာ်ယွၤမုၣ်န့ၣ် အသးန့ၣ်ဟဲလိာ်ကဒီးဒီးကလဲၣ် သ့ၣ်ညါဘၣ်. ပိာ်ယွၤမုၣ်ဟးဆှၢကွၢ်ကဒီးတဝီန့ၣ် ဟးဒီးတၢ်လဲၤဒီးဖဲန့ၣ် ဖါတံၢ်တဂၤန့ၣ်ဒီး တဘျီန့ၣ် ပှၤ မ့မ့ၢ်လၢပိာ်ယွၤမုၣ်န့ၣ် နၢ်ဟူဝဲလၢပှၤကိးပသူသီၣ်န့ၣ် ဖါပျဲၢ်ဟဲက့ၤညါထုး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  ဟဲက့ၤနၤကွၢ်လၢဒီပုၢ်န့ၣ် ဝ့ၢ်ထံၣ်မၤမတၤဒုဒုလီၤ ခံဖိမၤဘီခွ့ဧါ. တဘျီန့ၣ် ဖါပျဲၢ်တမၤယမၤနီၢ်သးက့ၤဘၣ်နၤဧၢ, နလဲၤထီၣ်ညါမးကီးငါကီးကးလဲၤထီၣ်တုၤန့ၣ်န့ၣ် ဝ့ၢ် ကွၢ်ဝဲတၢ်တဒုဒုဘီၣ်သိၣ်မုၢ်, နဘီၣ်သိၣ်တဒုဒီးကိာ်ပူၤလဲၤတၢ်လီၤ တဘျီန့ၣ် ပိာ်ယွၤမုၣ်ယီၤအူမးလၢခီၣ်ဒ့န့ၣ် ဆူ ပိာ်ယွၤမုၣ်ကွံာ်လီၤလၢ ခိၣ်လၢဒ့နဘၣ်အူန့ၣ် အတဘျီန့ၣ် ဘီၣ်သိၣ်တဒုန့ၣ်လံန့ၣ် တ တကဲထီၣ်လၢပှၤကူပှၤကညီလၢၤဘၣ်နၤဧၢ, တဘျီညါဒုး အနၤတကဲထီၣ်လၢဘီၣ်သိၣ်န့ၣ် ပှၤ အခါဃံန့ၣ် တတဲဝဲလဲၣ်တၢ်နၤဧၢ, တလီၤဆီဒီးညၣ်ပာ်ကွၢ်ညၣ်ပလ့က့ၤဘၣ်, ဖးပျဲၢ်ထီၣ်က့ၤညါ တအိၣ်န့ၣ် ပှၤတကျါညါ ဖိယီၤမုၢ်န့ၣ် ကၠိနၤ အံၣ်ဖိယီၤမုၢ်နၤဧၢ, အဝဲအံၣ်ဖိယီၤမုၢ်တလီၤဆီဒီးပှၤအံၣ်လၢအံၣ်လ့ဘၣ်, လဲၤညါမးသွဲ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 နၤ, အံၣ်ဖိယီၤမုၢ်တဘၣ်နီတမံၤနၤဧၢ, တဘျီန့ၣ် ဖးပျဲၢ်ဖုးမးဆၢဖုးနၤ, မ့မ့ၢ်လၢဖိယီၤမုၢ်န့ၣ် ကွၢ်ထံညါဘီၣ်သိၣ်တဒုန့ၣ်, ကွၢ်ဝဲနၤ အပှၤဘီၣ်သိၣ်တဒုဒီး ကကွၢ်မးတုၤလၢကလၤလီၤဒံးနၤ, တဘျီန့ၣ် မ့ၢ်လၢဘီၣ်သိၣ်တဒုနာ်က့န့ၣ် အံၤဟ့နၤတတူၢ်စိက့ၤဘၣ်နၤ, ပှၤသုသ့ၣ်ခံ အဝဲန့ၣ်န့ၣ် တခီပၤလၢတခီတပၤနၤ ကွၢ်ထံလီၤသးလံ, ပှၤဘီၣ်သိၣ်တဒုန့ၣ် တၢ်တဲဝဲကွၢ်ဝဲဖိယီၤမုၢ်န့ၣ် တဖျါလၢတၢ်နီတမံၤဘၣ်နၤဧၢ, အဝဲကွၢ်ဒီးဖျါလီၤဂာ်ပှၤကညီယိယိဖိတဂၤလီၤ. မ့မ့ၢ်လၢဖိယီၤမုၢ်န့ၣ် တတဲဝဲ အဝဲကွၢ်ထံဝဲဘီၣ်သိၣ်တဒုန့ၣ် တဘျီဖိနၤ, ဖးပျဲၢ်သ့ၣ်ညါဝဲလံ, ဘီၣ်သိၣ်တဒုဒီးတၢ်ကၠိတၢ်ကမီၤဖးဆူညါမုၢ်, ယမ့ၢ်ဘၣ်ပာ်လၢယဂံၢ်ယဘါကဒီးအစ့ၣ်တပ့ၢ်ဘၣ်နၤ ယကဘၣ်သူလၢတၢ်ကၠိတၢ်ကမီၤဖးဒိၣ်ကံလီၤ. တဘျီန့ၣ်န့ၣ် ပှၤဖးပျဲၢ်ဘ့ၣ်လီၤဖးကမၢ်လံ, အဝဲထၢလီၤက့ၤဖးကမၢ်လၢယီၤဒ့လိၤန့ၣ်ဃဲ လၢထၢလီၤဖးကမၢ်ဝံၤန့ၣ် ဝ့ၢ် ဘီၣ်သိၣ်တဒုန့ၣ် ကအံၣ်ဒီးတဘျီဃီလီၤနၤဧၢ, တဘျီန့ၣ် ဘီၣ်သိၣ်တဒုန့ၣ် အိၣ်လၢဒၢးပူၤတဘူၣ်လၢၤဒီး တခွ့လီၤညါမးလၢဟီၣ်ခိၣ်လိၤဆူ တခွ့လီၤလၢဟီၣ်ခိၣ်လိၤထံးန့ၣ်, ပှၤတဘျီန့ၣ် ဖးပျဲၢ်ဟဲက့ၤစံးလံနၤဧၢနၤ ဘီၣ်သိၣ်တဒုန့ၣ် အဝဲစံးန့ၣ် တၢ်တဲဝဲ ဖိယီၤမုၢ်နာ်က့န့ၣ် လူၤဝဲက့ၤလီၤ. အဖးပျဲၢ်ဟဲက့ၤညါ တဘျီဖိနၤ, မ့ၢ်စံၣ်ကျဲကဒီးကလဲၣ်သ့ၣ်ညါဘၣ်, လၢတၢ်မဲာ်ညါန့ၣ် နကနၣ်ပှၤ ဝဲဖးညၣ်လံာ်ဒီးဖးနါနၢန့ၣ် စုဒ့လိၤဒီးဒီတဂၤတဘ့ၣ်က့ၤလီၤ. ဟဲက့ၤစံၣ်ပီဘူးကတုၤဖဲန့ၣ် တဝီကတီၢ်ထံးပှၤကပၤဒီး ဖးညၣ်လံာ်ဖးနါနၢတၢ်အၢဃီသးနၢပှၤဒီးဒီတဂၤတထံၣ်န့ၣ် ဆူဆူ ဘီၣ်သိၣ်ဒ်န့ၣ် ကိးပသူတထံၣ်န့ၣ်, နကနၣ်ဘူးလၢၤဝဲတဘျီညါဒီး ပှၤဒူဖိတဝီဖိဒီး ပှၤဘှံးမးကိးဂၤဒဲးပြါယၤဧၢ, ဖးညၣ်လံာ်နာ်က့န့ၣ် ဆဲးခူၣ်တဘျီဝံၤန့ၣ် ထးအုးတရီစှဲန့ၣ် သွံၣ်ဖျိးဖဲန့ၣ်နကဘျး, ပှၤဖိယီၤမုၢ်ဟဲစံၣ်တုၤယလီၤနၤ, သုသ့ၣ်သၢဂၤန့ၣ် တၢ်ဂၢၢ်ဝဲဘီၣ်သိၣ်တဒုန့ၣ်, ဝါ တၢ်ဂၢၢ်ဝဲဘီၣ်သိၣ်တဒုန့ၣ် တၢ်တဲဝဲဘၣ်ဒီးဘီၣ်သိၣ်တဒုတၢ်ဟဲဝံအၢနၤဧၢ, နပှၤဖးပျဲၢ်ကစံၣ်လၢ စံၣ်ဒီးစံၣ်ဝဲတဘၣ် ကစံၣ်လၢထွဲဒီးစံၣ်ဝဲတဘၣ်ဘၣ်နၤဧၢ, ပှၤပာ်ဝဲအီၤဝးဝးန့ၣ်, သုသ့ၣ်သၢဂၤဒုးတၢ်မၤဝဲဘီၣ်သိၣ်တဒုနၢၤလီၤနထံၣ်ဧါ, တၢ်ကၠိတၢ်ကမီၤဆူၣ်ကိးဂၤဒဲးလီၤဧဲ, အနၤ မ့မ့ၢ်လၢတဝီသးပှၢ်နာ်က့န့ၣ်, ဟ့ မတၤဒုးကိးလဲၣ်နၤ, အဖးဒိၣ်ဖိတဝီဖိတဲန့ၣ်လၢနၢ်ဟူဘီၣ်သိၣ်ကလုၢ်တန့ၣ် ဖးပျဲၢ်က့ၤထီၣ်ကၠအံၤလၢဒၢးပူၤထီၣ်အုးထီၣ်ဝဲကျိဝဲဒီဝံၤလီၤဒ်န့ၣ်, နတထၢတမီၢ်န့ၣ်ဒီး ကွဲးလီၤဝဲသးဒီးဖှဲးစံဖဲန့ၣ်လွံၢ်ဂၤယဲၢ်ဂၤန့ၣ်, ဟဲလံနၤဝဲဒၣ်, ဟဲဘူးထီၣ်ဘူးထီၣ်တဘျီဖိန့ၣ် ဟဲက့ၤအတုၤန့ၣ် ပှ့ၤသုသ့ၣ် ဖုးမးဆၢဖုးနၤ, တဘျီန့ၣ် တဝီသးပှၢ်လၢတဝီသးပှၢ်ဟဲတုၤဒ်န့ၣ်, အဝဲထံၣ်ဝဲဒၣ်လၢအမါနၤဧၢ, အဝဲထံၣ်အလၢအမါနၤဧၢ, အဝဲဖုးမး အ့ဟ့နၤ, ဖးပျဲၢ်တဲနၤဝဲနၤ ဟ့ ဖိဒိၣ်, ဒီးနသုသၢဂၤန့ၣ် နသုမၤယမါယၤလီၤ, သုသ့ၣ်သၢဂၤန့ၣ် ဖုးမးဆၢဖုးဒီး အ့ဟ့, ဒီးဖါတံၢ်တဝီသးပှၢ်တဂၤ နဖျဲးဖါတံၢ်တမ့ၢ်နမါဘၣ်, တၢ်တဒုအံၤဘီၣ်သိၣ်နၤဧၢ ပှၤကစ့လၢတ, ဟ့ တၢ်န့ၣ်ယမါသၢနၤ, တၢ်တဲဝဲတဝီသးပှၢ်ဒီးပှၤဒူဖိတဝီဖိလဲၤစံၣ်ဝဲတရၢန့ၣ်, ကွၢ်ဝဲဒၣ်တၢ်ဖျါလၢတဝီသးပှၢ်အမါကိးဂၤဒဲးလီၤနၤဧၢ, ပှၤကွၢ်ဝဲတဖျါလၢတဝီသးပှၢ်အမါဘၣ်န့ၣ်, အိၣ်ဒၣ် ဖိယီၤမုၢ်တဂၤ ဖးညၣ်လံာ်တဂၤ ဖးနါနၢတဂၤလီၤ. ဝဲတဝီသးပှၢ်န့ၣ် တၢ်တဲဝဲတၢ်အူတၢ်ပီဒီးဖးဆူၣ်ညါ တၢ်မ့ၢ်သးန့ၣ်န့ၣ်, ဝဲတၢ်ကွဲန့ၢ်အီၤလွဲန့ၢ်အီၤန့ၣ်ဒံးနၤ, ဘၣ်မနုၤအဃိလဲၣ် ဘၣ်ဒီးတၢ်န့ၣ်ကအိၣ်ဝဲတဝီတဖျၢၣ်ဃီဒီး ဝဲတဘျီန့ၣ် မ့မ့ၢ်လၢသုသ့ၣ်တဖှဲးန့ၣ် ဟဲကီးစံၣ်ဒုန့ၣ်, ပဝဲတဝီသးပှၢ်န့ၣ် ဟ့ ဖိဒိၣ်ဖိဒိၣ်, နသုဝဲလၢယမါတဘၢဘၢအံၤခီ တၢ်န့ၣ်ယမါ, ဝဲဖိယီၤမုၢ်တဲအီၤ အါ ဖါတံၢ်တမ့ၢ်နမါဘၣ်, အ့ မ့မ့ၢ်တမ့မ့ၢ်သ့ၣ်ညါဘၣ်နၤ ပဝဲပာ်ဝဲဖးညၣ်လံာ်ဖးနါနၢဖီၣ်ဃီကရံးတၢ်အံၤ တဝီသးပှၢ်မါတၢ်မါဘီၣ်သိၣ်သ့ၣ်ညါဘၣ် ဖးပျဲၢ်ကရံးတၢ်နၤ, ပှၤခရံာ်တံၢ်တဘျီန့ၣ် လၢန့ၣ်န့ၣ် မ့မ့ၢ်လၢတဝီသးပှၢ်န့ၣ် အဝဲကွၢ်ဝဲလၢပှၤ, ပှၤကနိတၢ် ပှၤဒီတံၢ် ပှၤထိပှၤပာ်အုးအမါလံ, တဘျီန့ၣ် ပှၤဖးပျဲၢ်ကလဲၤဝးလီၤမၤဒၢၣ်အပှၤဒူဖိတဝီဖိတရၢန့ၣ်သု, ကလဲၤဝးလီၤမၤဒၢၣ်ဝဲဒၣ်ဖဲန့ၣ် ဖးညၣ်လံာ်ဒီးဖးနါနၢခါန့ၣ်, ဖိယီၤမုၢ်န့ၣ် ရူထီၣ်တၢ်အူတၢ်ပီလံနၤဧၢ, ဖိယီၤမုၢ်သ့ၣ်ညါဝဲနၤဧၢ ဘီၣ်သိၣ်တဒုအံၤသူတၢ်အူတၢ်ပီမုၢ်, ဖးပျဲၢ်ရူတၢ်အူတၢ်ပီ စတရစတရပစတရပစတရပစတရစတရပစတရ အူဖး အူဖး အူဖး, ရူတၢ်အူတၢ်ပီစ့ဒံနၤ, အဝဲရူထီၣ်ဝဲဝံၤန့ၣ်, တဝီသးပှၢ်နၢ်ဟူနၢ်န့ၣ် တလဲၤက့ၤသးတဘျီဃီလၢန မဲာ်ကၠီတၢ်န့ၣ် ဟ့ နၢ်ဟူဝဲဘီၣ်သိၣ်ကလုၢ်သီၣ်မးဧၢ, ဟ့အံၤ ဒီးကွၢ်ဝဲပှၢ်ဖိဒိၣ်လၢနခံဂၤကနိဝဲဘီၣ်သိၣ်ဒုန့ၣ် ဘီၣ်သိၣ်အဲၣ်အံၤဒီးအံၤကျါဒီးကျါတၢ် သုသ့ၣ်န့ၣ် ကနိဒီးဆဲးဆဲးဒီးကနိ ကနိဒီးဆဲး ပှၢ်ပှၤဒူဖိတဝီဖိနာ်က့ ပှၢ်နၢ်ဟူန့ၣ် ပှၢ်အိၣ်ဘှံးပြံတလၢနၤဧၢ, ဒီးတၢ်တဲဝဲမ့ၢ်တနၤညါဒုး တၢ်မၤမ့ၣ်အူဖးဆါဘၣ်, လါဒီးကပီၤလီၤဆဲးခိၣ်ထံလီၤ. ပှၢ်နဘီၣ်သိၣ်တဒုန့ၣ် ပှၤတပျဲၤအီၤလံ, သုသ့ၣ်ခံဂၤန့ၣ် တၢ်တဲဝဲပှၢ်ပိာ်ယွၤမုၢ်တမၤတၢ်နီတမံၤဘၣ်, ပိာ်ယွၤမုၢ်ရူးတၢ်အူတၢ်ပီလီၤ. ဝဲမ့မ့ၢ်လၢပှၤတဝီသးပှၢ်ဒီးပှၤဖဲန့ၣ်တရၢန့ၣ် ကခးဝဲဒီးခးဝဲတသ့ဘၣ်, ကမၤဝဲကလဲၣ်မၤဝဲတသ့ဘၣ်နၤဧၢ, ဖးညၣ်လံၤဖးနးနဘံဘီအိၣ်မ့ၢ်န့ၣ်တလီၤဆီဒီးညၣ်ကိၢ်ဖျိလၢဖးဆါကျါက့ဘၣ်. ဝဲတၢ်ဘီၣ်သိၣ်တဒုန့ၣ် ဖးဆူၣ်ဒီးဖးဆူၣ်ညါနၤဧၢ, တၢ်မ့ၢ်သးဝဲဒၣ်ရူးဝဲတၢ်အူတၢ်ပီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပိာ်ယွၤမုၢ်ခီဃဲၤလီၤန့ၣ်, ကးကအံၤလၢမုၢ်နုာ်ဒီးဖး အဝဲဖးနးနပာ်အၢၣ်ဒီးလၢနပၢ်, ကးကအံၤလၢနပၢ်ဒီး အဝဲဖးညၣ်လံၤပာ်အၢၣ်ဒီးလၢနပၢ်, ပှၢ်ဖးညၣ်လံၤဖးနးနန့ၣ် တပျ့ၤ တပျ့ၤတပျ့ၤဝဲကထီၣ်ဘးလၢအနၣ်ရံၣ်ညါက့နၤဧၢ, တဘျီန့ၣ် နဘီၣ်သိၣ်တဒုန့ၣ် ပှၢ် မၤက့ၤဝဲတပှဲၤလၢၤက့ဒီး တုၤမးလၢဖးညၣ်လံၤဒီးဖးနးနန့ၣ် ဘီကၢ်ဝဲအကိာ်န့ၣ်, ပှၢ်တုၤလၢပှၤဘီကၢ်ခိၣ်သးဃံချီဒ်န့ၣ် ဖးပျဲၢ်လီၤဃံညါဖဲန့ၣ် ပရိဖိန့ၣ်, လီၤဃံန့ၣ် တၢ်တဲဝဲပှၢ်အဝဲကဲထီၣ်ဝဲလၢပှၤကညီဒ်နၤဧၢ, အဝဲကဲထီၣ်လၢပှၤကညီန့ၣ် အတၢ်မၤတလီၤဖးဖီဘၣ်, အဆူၣ်အဒံသ့ၣ်တဖၣ်န့ၣ်တလီၤမၢ်ဘၣ်နၤဧၢ, အီ တဘျီန့ၣ် ပှၤဒူဖိတဝီဖိ တဝီသးပှၢ်ဟဲပျဲလီၤသးခံတရၢန့ၣ် ပှၤလဲၤကွၢ်ဝဲဃ့ ပှၢ်ဖုး မၤဆၢဖုးနၤ ဘီၣ်သိၣ်တဒုအံၤန့ၣ်န့ၣ် တၢ်တဲဝဲပှၢ်ဝဲသံန့ၣ်လီၤတိၢ်လီၤဆီနၤဧၢ, နအတၢ်န့ၣ် ဘူးကကဲထီၣ်လၢပှၤကညီတစဲးတမှဲၤဟီနၤဧၢ, တၢ်တဘျီန့ၣ် မ့မ့ၢ်လၢပိာ်ယွၤမုၢ်န့ၣ်ကွၢ်လီၤဝဲဘှဲ နံၤတၢ်ဒ်နၤဧၢနၤ ဘီၣ်သိၣ်တၢ်အူတၢ်ပီလၢဝးလၢနပူၤတဒုအံၤဒု မ့ၢ်နၤဒုနကလဲၤကတၢၢ်ဘုသးလၢာ်လံ, နတၢ်ကိၢ်တၢ်ဂီၤလၢနဒုးခိၣ်ဒုးဂီၤပှၤဒူဖိတဝီဖိတဘျီညါဒု နဒွးဘၣ်လံ, အဃိန့ၣ်ဒီး မၤတသ့မၤတဘၣ်ဘၣ်, ပိာ်ယွၤမုၢ်န့ၣ်ပာ်ဝဲတဲ တံၤတဝီသးပှၢ်ဧၢ, တမံၤတမံၤဒ်ဘီၣ်သိၣ်တဒုဒု ပတဒွဲၣ်အူထီၣ်ဘၣ်, ပကဘၣ်ခူၣ်လီၤဘၣ်ဘၢက့ၤအလီၢ်, ဘၣ်မနုၤအဃိလဲၣ်, သးဝဲနကဘၣ်ကွဲန့ၢ်ဒံး သရၣ်ဖးဒိၣ်တဂၤန့ၣ်အကလါဒ်နၤဧၢ, သးမၤသံဒ်သးနီၢ်ကၠီဒ်မၤသံဝဲဝံၤလံ, ဘၣ်ဆၣ်သနာ်က့န့ၣ်ဒီး သုကဘၣ်ကွဲန့ၢ်က့ၤအကလါ, ဖိဒိၣ်, ဘၣ်နီတမံၤ, ကွဲကလါဒုးကွဲသ့ဝဲဒီး တဘျီန့ၣ် တဝီသးပှၢ်မၢလီၤဝဲဒံးဖိဖိလံၤလၢတၢ်ဟဲပျဲခံဖဲန့ၣ်တဂၤခံဂၤန့ၣ်, က့ၤဟံးသံးဖိမ့ၤဖိမ့ၤဖိထံဖိဝံၤန့ၣ် ပှၢ်ပှၤဟဲကၠီၣ်န့ၢ်အတုၤန့ၣ်, အသုသ့ၣ်န့ၣ် တၢ်တဲဝဲခူၣ်လီၤဘၣ်ဘၢဝဲတဘျီဃီယလီၤနၤဧၢ, ခူၣ်လီၤဘၣ်ဘၢဖဲန့ၣ် တဝီကတီၢ်ထံးဖဲန့ၣ် ပှၢ်ကတီၢ်ထံးန့ၣ်, နသုသ့ၣ်န့ၣ်ရူဒီးတၢ်အူတၢ်ပီလံ, လၢတဝီသးပှၢ်န့ၣ်, သရ့စသရ့ ဝ့လ့မ့သရ့န့ၣ် ပ့ၤသရ့လ့စသရ့ တဲဝဲ, က့ၤအိၣ်လၢဟံၣ်က့ၤအိၣ်လၢဃီ, ဟးအိၣ်လၢခူပူၤလၢတဂ့ၤ ဟးအိၣ်လၢပီၢ်ပူၤလၢတဂ့ၤ, က့ၤအီၤတနံၤကျဲက့ၤဒံးအတုၤ က့ၤအီၤတသီကျဲက့ၤဒံးအတုၤ, က့ၤက့ၤကလၢလီၢ်က့ၤအိၣ်ကလၢနကျဲ, တၢ်မုာ်လၢဒူလၢခိၣ်ဟီၣ်ခိၣ်ချၢဃံန့ၣ်တထံၣ်ဘၣ်, က့ၤအိၣ်လၢနကပၤန့ၣ် ထံၣ်လၢတၢ်ဂ့ၤ ထံၣ်လၢတၢ်ဝါ ထံၣ်လၢတၢ်ထူးတၢ်မၠးနၤဧၢ, ပှၢ်တဝီသးပှၢ်န့ၣ်ရဲၣ်န့ၣ် ထံထံကဖၣ်သးကမဲာ်တၢ်ဝံၤ, တုၤလၢပှၤခူၣ်လီၤဘၣ်ဘၢအဝံၤန့ၣ် နဝံၤဘျီန့ၣ်, အသုသ့ၣ်န့ၣ် ဟဲက့ၤဝဲလၢဖုသးပှၢ်တဂၤန့ၣ်အဒၢးနၤ, ပှၢ်ဟဲက့ၤတုၤလၢဖုသးပှၢ်တဂၤန့ၣ်အဒၢးန့ၣ်န့ၣ်, ဖုသးပှၢ်တဲအံၤအံၤ, ဒီးဖံတလးသံထီမံဧၢ, တၢ်တဒုန့ၣ်ကဲလၢဘီၣ်သိၣ်တသ့ၣ်ညါ ဆိကမိၣ်သးလၢသးဒိၣ်ဖုပှၢ်တဂၤဒုလီၤဂာ်ထံၣ်လၢညါတဘျီဒီး, တၢ်ကဲထီၣ်လၢဘီၣ်သိၣ်ဒုခးလီၤစဲးပျ့ၤထီတၢ်လီၤဟၢ နတဲယၤတဲနၤတဲယၤတဲန့ၣ် ကဘၣ်လၢနၤ 10 ဘျဲၣ်ဘျဲၣ်တုၤလီၤလၢ 12 နၣ်ရံၣ်ဖဲန့ၣ်ဝံၤလီၤန့ၣ်, တဝီသးပှၢ်ပိာ်ယွၤမုၢ် ဖးနးနၢအဖးညၣ်လံၤအသ့ၣ်ညါဘၣ်နၤ, သုသ့ၣ်တဖှဲးစံန့ၣ် ဟဲက့ၤက့ၤလၢတဝီသးပှၢ်ဒၢးန့ၣ် ဖုသးပှၢ်ဒုတအိၣ်တ့ၢ်လၢဒၢးတဂၤလၢၤဘၣ်, ဖးပျဲၢ်ပျၢ်ဒီးဝဲခံလၢနၤဧၢ, မူၤဖ့ကဒ့က့ၤလီၤ. တဘျီန့ၣ်နၤ ဟဲက့ၤဟဲက့ၤတုၤ နဟဲက့ၤတုၤလီၤဒီး ပှၢ်ပှၤဒူဖိတဝီဖိန့ၣ် သံကွၢ်ဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤကဲထီၣ်သးန့ၣ်, တဝီသးပှၢ်န့ၣ် ပှၢ်တဲလံနၤဧၢ, ပှၤဒူဖိတဝီဖိန့ၣ် အိၣ်မးဘှ့ၣ်ယုၢ် ကလးပှၤကနၣ်တဝီသးပှၢ်တဲတၢ်နၤဧၢ, တဝီသးပှၢ်န့ၣ် တဲလီၤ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 ဝဲတုၤလၢ အဝဲထံၣ်ဝဲဒၣ်ဖးညၣ်လံၤဖးနးနၢခံဂၤန့ၣ် မၤဘျုးသုသ့ၣ်န့ၣ် ဒီးတဘျီန့ၣ်န့ၣ် ပှၢ်တၢ်တဲဝဲတဝီသးပှၢ်န့ၣ် အိၣ်ကဒီးဒၣ်ဖိမုၣ်ဖဲန့ၣ်ခံဂၤန့ၣ် လၢအတၢ်ဒိၣ်ကတၢၢ်တဂၤန့ၣ်, တၢ်ပိာ်မုၣ်တဘိန့ၣ် အဝဲလဲၤကွၢ်က့ၤလၢအဝဲဖးညၣ်လံၤနၤဧၢ, ပှၢ်ကွၢ်ဝဲဒၣ်အပှၤဖးညၣ်လံၤဒုးဒိၣ်ပိာ်ခွါစ့တံက့ၤလီၤနၤဧၢ, တၢ်အံၤဒုးပှၢ်ပှၤတဂၤဒုးအပှၤကွၢ်ဖးဂ့ၤညါနၤဧၢ, ဖဲန့ၣ်ပှၤတဲသကိးတၢ်ခါန့ၣ် အဝဲလဲၤလၢဖးညၣ်လံၤကပၤနၤ တဲဝဲဖျီၣ်ဒီးကၠီ, ဒီးပှၤဒီးနသုတဖှဲးဒုန့ၣ် နသးဘၣ်စံးဘျုးစံးဖှိၣ်နသုညါ, ဒီးတမံၤဂ့ၤတမံၤဂ့ၤဖျဲးကၠီ, နကနၣ်ဒီးသးပၢ်တဲတၢ်ဖးမုၢ်ဧါ, နကနၣ်မ့တမုာ်ဘၣ်ပလဲၤဆ့ၣ်နီၤလၢမ့ၣ်အူထံကပၤလၢန့ၣ် သးအဲၣ်ဒိးတဲသကိးကၢ်သံကွၢ်နၤတစဲးဖိတမှဲးဖိ, လၢန့ၣ်မုၢ်ကနီၤကွဲ ဖးပျဲၢ်ကၢၢ်ဒီးခံလဲၤဝံၤယံၤလီၤနီၤ, ဘၣ်န့ၣ် ဖးညၣ်လံၤအီၤဒီးကွၢ်ထွဲခံ အဝဲ ဖျဲး, ဖးနၢနၢ, ဖးနၢနၢကွၢ်ထွဲခံ, ဖျဲးနၤ, ပှၤတဂၤမ့ၢ်ပျၢ်ထီၣ်ပှၤခံအီၤ ကၢ်လီၤ, တဘျီန့ၣ် အဝဲလဲၤကွဲဝဲဖးညၣ်လံၤန့ၣ်, လဲၤကွဲဖးညၣ်လံၤလၢတဲ တဲတဲသကိးတၢ်တဘျီအဖိန့ၣ် ဖးညၣ်လံၤတဲအီၤ တၢ်တဲအီၤဒ့မုၢ်ဧၢ မ့မ့ၢ်လၢသးဒုးသးမ့ၢ်တဲနၤလၢအလၢအကဲဒုး ပှၤသးကွၢ်နၤဒုးနဒိၣ်ပိာ်မုၣ်ဂ့ၤလီၤမုၢ်, နဘၣ်ဆၣ်သနာ်က့န့ၣ်ဒုးဒီး လၢသးကဟ့ၣ်နၤတၢ်အဲၣ်တၢ်ကွံဂီၢ်ဒုးတသ့ဘၣ်, ဘၣ်မနုၤအဃိလဲၣ် သးတၢ်အိၣ်မူပူၤဒုးသးအဲၣ်ခူသူၣ်မုၢ်ကနီၤလၢအဝဲတဂၤန့ၣ်လံနၤဧၢ တဲဝဲ, အတၢ်ဂ့ၤဒုးသးနါက့လီၤ အတၢ်ခိၣ်ဘိၣ်ဒိၣ်ခိၣ်နွံထီစုနဲတစူၣ် ခိၣ်နၢတစဲးမဲအံၤပျ့ၤသွဲထူထံဘၣ်လၢခိၣ်ကီးနါထံဟဲတရဲၣ်တဲာ်ကုဖှဲးတရီတကျီဘီၣ်ခိၣ်ဘၣ်တၢ်ဟိပ့ၣ်ဘၣ်တၢ်ဃီဆၢထၢၣ်ဘၣ်လၢကျီၢ်ကီၢ်လီၤဘၣ်လၢနၢ်မဲာ်လီၤလၢဖီဂံၢ်လၢနၢ်ဒ့လီၤလၢဖီဂံၢ်ဖျိအံၤန့ၣ် လီၤတ့ရ့ဆံၣ်န့ၣ် လီၤတိရူအံၤန့ၣ် နၢမူလၢဃၢၤဆံၣ်န့ၣ် နၢမူလၢသံက့လီၤ ဝါ, ဒီးတၢ်မ့ၢ်သး နမ့ၢ်တဲကန့ၣ်ခီဒုန့ၣ် ဒ့မုၢ်, အဝဲခွါမုၣ်, နလဲၤဖျဲးလၢအဝဲ ဖးနၢနၢတဂၤန့ၣ် နကွၢ်တဂ့ၤအီၤ, ပှၤဖးနၢနၢနာ်က့န့ၣ် ဖးန့ၣ်မၤတဂ့ၤ ဖိတအိၣ်မါတအိၣ်နီတဘျီဘၣ် ဒိၣ်ပိာ်ခွါဒုးထးမတၤ easy ပြဲးဖီဖီမီမီလီၤ မၤတဂ့ၤ ဖးန့ၣ်ခံချ့ရၤမး နလဲၤဖျဲးသု မ့ၢ်မိၣ်သးဖျဲး မ့ၢ်ကၠီဒုးသ့ၣ်ညါဘၣ်နၤဧၢ နတၢ်ပိာ်မုၣ်န့ၣ်မၤဘၣ် ကွၢ် ပှၤခံဂၤဒုးပှၤမံၤအါခံဂၤဒီးယံၤလီၤ. တဘျီန့ၣ် ပှၤတၢ်မံၤပှၤ အဝဲတၢ်ပိာ်မုၣ်တဘိန့ၣ် လဲၤဆီၣ်ဖးနၢနၢလံ, လဲၤဆီဒီးဆီဆီဒီးဆီလီၤဒုး ပှၤဖးနၢနၢဒုးမုၢ်ကနီၤကွဲလဲၤက့ၤလီၤနၤဧၢ, တဲသကိးတၢ်ကးဝဲလၢမိၢ်ထံပၢ်ထံ ဒီးတဲ တဲတဲတဲတၢ်တဘျီအဖိဒီးဖးနၢနၢန့ၣ် တၢ်တဲဝဲကွၢ် ဒီးတၢ်ပိာ်မုၣ်တဂၤဒုးဒီး တမ့ၢ်လၢပှၤလၢ်အၢလၢ်ကွံမုၢ်, ပှၤသူၣ်ဂ့ၤသးဝါဒီးဒီးယံၤလီၤမုၢ် မ့ၢ်ဘၣ်အဲၣ်ဒီးအဲၣ်က့လီၤမုၢ်, ဒီးတၢ်မ့ၢ်သးဒုးပှၤ အဲၣ်ကဲဒုးကမ့ၢ်နၤ, အလါ, အဲၣ်ခူသူၣ်ဘၣ်တၢ်ပိာ်မုၣ်လၢန့ၣ်ဂၤနၤ, အစံးဘၣ်ပျံၤနၤ တၢ်ပိာ်မုၣ်တဂၤ တဘျီန့ၣ် တဲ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 တၢ်ဘျီဖိလီၤဒုး တၢ်တဲအီၤဒီးဒ့မုၢ် မၤသ့မၤဘၣ်ဘၣ်လဲၣ်နၤအံၤဒုး, ဒီးတမံၤဂ့ၤတမံၤဂ့ၤဒီးအါ, နမ့ၢ်တဲယါန့ၣ်ဒီး ဘၣ်ကဲထီၣ်နတၢ်န့ၣ်, နတဲတဲတၢ်တဘျီဖိဒီးပၢၢ်ထီၣ်လၢတၢ်အဲၣ်တၢ်ကွံဂ့ၢ်ကျိၤနၤဧၢ နတၢ်န့ၣ်စံးပျံၤယၤနၤ တၢ်တဲအါကၠီ စံးပျံၤတပျံၤသ့ၣ်ညါဘၣ် သးဒုးသးမ့ၢ်တဲနၤလၢအကဲဒုး ပှၤသးနီၤဖးဒိၣ်လံ နကြၢးလၢသးဘၣ်ဖီၣ်ဘၣ်သးလံ ပှၤပိာ်တ့ၢ်ပိာ်ခွါလၢဒူပူၤတဝီပူၤဒုးအိၣ် တၢ်မ့ၢ်သးလၢသးကကွၢ်လၢသူၣ်ဒူသးဒူသူၣ်ကိၢ်သးမၢဒ်သိးဒုးနၤဒုး သးတထံၣ်ဘၣ်နီတဂၤဘၣ်. အဃိန့ၣ်ဒီးအိၣ်လၢနၤတဂၤ, ဒီးတမံၤဂ့ၤတမံၤဂ့ၤဒီး ထိၣ်ဖိဃဲထီၣ်လီၤက့ၤသး ဆီၣ်ဖိဃဲထီၣ်လီၤက့ၤသး, ဒီးလီၤမံတဘ့ၣ်ဆ့ယါတဘ့ၣ်လီၤ. အဃိန့ၣ်ဒီး မၤဘၣ်နၤ ပကညီခံဂၤယၤနၤ. တဘျီန့ၣ်န့ၣ် မ့မ့ၢ်လၢ အဝဲဖးနါနၢန့ၣ်တဲအီၤ ဒီးဒ့မုၣ် နမ့ၢ်တဲယၤန့ၣ်ဒုးဒီး ပပဲာ်ထံနီၤဖးဆိလၢမိၢ်လၢပၢ်ဒီး ပနီၣ်ပတၢၢ်ပိာ်တၢၢ်ပိာ်လၢမိၢ်လၢပၢ်ဒီး သုသ့ၣ်မ့ၢ်သူၣ်ပလီၢ်ပလိာ်သး မ့ၢ်လီၤပလိာ်ဒီး မ့ၢ်ဘၣ်အဲၣ်အဲၣ်ဒီး ပမ့ၢ်ဘၣ်ဟံးလိာ်သးဒီး ပဟံးကဲပီကဲလီၤမုၢ်နၤ. သးဝဲဒီးကွၢ်လိာ်သးဒီး ကြၢးလၢဘၣ်ဖီၣ်ဘၣ်သးယံာ်လံဒီး ဝဲတဘျီန့ၣ် ပမ့ၢ်တဲလၢဖုန့ၣ် တၢ်ပိာ်မုၣ်တဂၤန့ၣ် အၢၣ်လီၤဃဲနၤ ပှၤအဝဲမၤဒီး pinky promise က့ၤလီၤနၤဧၢ. အဝဲမၤဒီးစုမုၢ်ဆၣ်တခံဘိန့ၣ် ထီၣ်ဝဲတဲ အၢၣ်လီၤ တဲဝဲ I promise တဲဝဲ. တဘျီန့ၣ် မ့ၢ်တဲလၢဖုန့ၣ် နကနၣ်န့ၣ် တုၤမးလၢမုၢ်ဘၣ်ဂဲၤထီၣ်မုၢ်ဘၣ်ဝါထီၣ်န့ၣ် တုၤလၢမုၢ်ဘၣ်ဂဲၤထီၣ်မုၢ်ဘၣ်ဝါဘျီဒီး ပှၤတနီၤနီၤဒုး မ့ၢ်အံၤဖဲတဝီသးပှၢ်ဒၢးခီၣ်ထံးတၢ်ပျီဖဲန့ၣ်သ့ၣ်သ့ၣ်လီၤ. ပှၤမုၢ်ဝါထီၣ်တုၤဘျီန့ၣ် တၢ်တဲဝဲပှၤတဝီသးပှၢ်ဖိမုၣ်ဒိၣ်တဂၤန့ၣ်ဒုး ခဲခဲဒုးပှၤတကိးဖျါဝဲအမံၤအသၣ်ဒံးဘၣ်. ဝဲဝဲတဲသကိးတၢ်ဒီးအမိၢ်အပၢ်လံ, တၢ်တဂီၤန့ၣ်တဲသကိးတၢ်ဘၣ်ဃးလၢ ဖးနါနၢအဂ့ၢ်အကျိၤနၤဧၢ. တဝီသးပှၢ်ကွၢ်ဒုး ပှၤ သ့ၣ်ညါနၤဖိမုၣ်ဒိၣ်, နသူၣ်မ့ၢ်လီၤပလိာ်သးလီၤမ့ၢ်လီၤပလိာ်ဒုးသ့လီၤမုၢ်, ဒီးတမံၤဂ့ၤတမံၤဂ့ၤဒီး နကဘၣ်ကွၢ်လၢပှၤမိၢ်ပှၤပၢ်ဒံးဘၣ်ဒဲး, အဃိန့ၣ်ဒီး မၤတသ့မၤတဘၣ်က့ဘၣ် တၢ်ဝဲဒီးကဲဝဲပှၤခိၣ်ပှၤတမှံၤ နကွၢ်လၢမိၢ်ပၢ်မ့ၢ်ဘၣ်သူၣ်ဘၣ်သးဒီး မ့ၢ်ဘၣ်ပျဲနၤဒီးပျဲနၤသ့လီၤမုၢ်. တဘျီန့ၣ်ဒီး ပှၤ အခါကၢ်ဒုး သးခုဝဲဒိၣ်ကတၢၢ် တုၤလၢ တဲသကိးဒီးမိၢ်အပၢ်န့ၣ် တၢ်တဲန့ၣ်ဝံၤတဘျီန့ၣ် အဝဲလဲၤတဲဝဲဒၣ်ဒီးဖးနါနၢလံ. လဲၤတဲတဲတဲသကိးတၢ်လီၤဒုး ပှၤ မ့မ့ၢ်လၢ ဖးညၣ်လံၤတဲအီၤ တၢ်တဲအီၤခွါဧၢ ဖးနါနၢ သးဝဲနာ်က့န့ၣ် မၤတသ့မၤတဘၣ်က့ဘၣ် တၢ်လၢနၤဒီးယၤခံဂၤ မ့ၢ်မုၢ်နံၤတုၤဃီၤမုၢ်နၤတီၢ်ဃုာ်အသ့ၣ်ညါဘၣ်. ထံၣ်မုၢ်ကနီၤဒီးကွၢ်ဂ့ၤညါမးတဘျီဃီ, သးဝဲနာ်က့သးကံကူခူသူၣ်တဂၤက့နၤ, အဃိန့ၣ်ဒီး နတတဲအီၤဒီးခွါ, နမ့ၢ်ကုၢ်နၤတဂၤသ့ၣ်ဂ့ၤကဲလီၤနၤ ပှၢ်ဒိးပိာ်မုၣ်တစ့ယံၤမုၢ် ဒိးပိာ်မုၣ်လၢအကွံလီၤ လၢအဝဲလဲၤအါတဲတၢ်ကမၣ် sorry တဲဝဲ ဒိးပိာ်မုၣ်စ့တံၢ်လီၤဒီး တလီၤဆီဒီးမ့ၢ်သဲခဲအတရၣ်ကၠီၤစံၤဘၣ် တဲဝဲ ပှၢ်ဒိးပိာ်မုၣ်စ့ဒီး နကွၢ်တဂ့ၤအီၤ အဝဲဒၣ် ဖးနးနးတၢ်ဧၢခွါ ကၠီ မၤတသ့မၤတဘၣ်ဝဲလဲၣ်တၢ် စ့တပ့ၢ်ဘၣ် တၢ်ဃံတၢ်လၤတၢ်ကွဲန့ၣ် လွဲနၤနသ့ၣ်ညါဘၣ်နီၤ သးသးကွၢ်လၢအသူၣ်အသးဃီ ဟံၣ်ဖိဃီဖိသ့ၣ်မုာ်လီၤမုၢ် ဝဲတဘျီန့ၣ် တၢၣ်ပီၣ်တၢၣ်ပီလီၤဝဲသးသုသ့ၣ်တကူၣ်သ့ၣ်န့ၣ် ဘၣ်လံဧါ ဘၣ်လံတဘျီန့ၣ် မ့မ့ၢ်လၢအဝဲပိာ်ယီၤမုၣ်ဒီးဖးညၣ်လံၤဖးနးနးန့ၣ် တဲအီၤဒၢးဧၢ သ့ၣ်ညါနၤ မ့ၢ်ဘၣ်က့ၤတဲဒီးပှၤမံၤပှၤပှၢ်လၢမိၢ်လၢပၢ်ဒီး ပကတဲသုနီၤ တဘျီန့ၣ် ပမ့ၢ်တဲလၢအဖုၣ်န့ၣ်န့ၣ် သုသ့ၣ်သၢဂၤန့ၣ် တဲလီၤဝဲသးလၢ အါ တဘျီညါဒုး မၤစၢၤသုဝံၤလံ သးဒုးတမံၤလၢလဲၤလၢက့ၤအဂီၢ်အပူၤအပှၤနီတပူၤဘၣ် တဲဝဲဝီသးပှၢ်န့ၣ် အဃိန့ၣ်ဒီး သးကဘၣ်က့ၤလၢသးဒူသးသဝီဒံး သးက့ၤမ့ၢ်တုၤလၢသးဒူသးသဝီဒီး သးကတၢၣ်ပီၣ်တၢၣ်ပီဒီးပှၤဒီး သးမိၢ်သးပၢ်သးပုၢ်သးဝဲၢ် သးတမူတကိးသ့ သးမိၢ်သးပၢ်န့ၣ် မ့ၢ်ဘၣ်သူၣ်ဘၣ်သးသူၣ် မ့ၢ်လီၤပလိာ်သး မ့ၢ်လီၤပလိာ်ခီန့ၣ် တယံာ်န့ၣ်ဘၣ်လါဘၣ်န့ၣ် သးကဟဲက့ၤတုၤလၢနအိၣ်လီၤ. တဘျီဘျီဒုးဒီး တချုးလၢက့ၤဘၣ်န့ၣ် တၢ်တဲဝဲပှၢ်ဘၣ်ဘဲလီၤသးက့ၤနၤဧၢ လီၤဆီဒၣ်တၢ်လၢ အဝဲဒၣ်ဖးနးနးန့ၣ် တၢ်ဧၢ ဒ့မုၣ် သးကဘၣ်က့ၤကးဝဲလၢသးမိၢ်သးပၢ်ဒံး သးတၢ်အိၣ်မူပူၤတအဲၣ်ဘၣ်ကွံဘၣ်ပှၤပိာ်မုၣ်ပိာ်မၢၤနီတဘျီဘၣ်. တတိဒီးတၢ်အဲၣ်တၢ်ကွံနီတဘျီဘၣ်. သးသးပူၤန့ၣ်တလိၣ်ထီၣ်ဘၣ်. တၢ်မ့ၢ်သးလိၣ်ထီၣ်မးလၢတဘျီညါဒုးဒီးသ့ၣ်ညါနၤ အိ နၤတဂၤထံၣ်ကၠိနၤတဘျီဃီ အဲၣ်ဆိနၤယံာ်လီၤဒီး တလီၤဆီဒီး SK Karen Story က့ၤဘၣ်နၤန့ၣ် ချ့ရၣ်လီၤ. ပှၤတဲဝဲဆွံၣ်ဖးတချုးဝံလီၤလီၤ ဘၣ်ဆၣ်ဝးနွံဝီနတၢ်အံၤန့ၣ် အပှၤယဲဆၣ်ထုးဖုထံးဝးတဝီဒီး တဘျီန့ၣ်တၢ်ပိာ်မုၣ်တၢ်ဧၢ အတဘၣ်နီတမံၤဘၣ်ကၠီ တပၢတပၢလၢအဆိလီခီလီခီလၢအဆိက့ၤလီၤ. သုသ့ၣ်န့ၣ်တဲသကိးတၢ်ဝံၤဒီး တတဲအီၤ ဒ့မုၣ် မ့ၢ်ကဲနခီကွၢ်စှၤလီၤနီၤ ကၠီတၢ်ဆၢကတီၢ်မ့ၢ်ဘၣ်ဂီၢ်ဘၣ်န့ၣ် ကၠီဒီးကဟဲတဲကျဲဂ့ၤနသု အိၣ်လၢတၢ်သူၣ်တီသးတီအပူၤအီၤ. တဘျီန့ၣ်ဒီး ပှၤသုသ့ၣ်သၢဂၤန့ၣ် တၢ်တဲဝဲဟဲက့ၤနၤ ဟဲက့ၤဝဲလၢကျဲခါဒ်န့ၣ် ပှၤတဲဖှိၣ်ဝဲဘၣ်ဃးလၢ ဖးနးနးတၢ်ဂ့ၢ်တၢ်ကျိၤလံနၤဧၢ. အဝဲတဲအီၤ နတၢ်န့ၣ် နကမၤတၢ်န့ၣ် နမၤလီၤတံၢ်လီၤဆဲးယၤ ပျဲၢ်နးနး ဒီးတဲအီၤပှၤဖးနးနးတဲအီၤ ကၠီ ညါလံ မၤမုၢ်နီၢ်မၤကၢ်နၤဝဲသ့ၣ် နကွၢ်ကွၢ်သးဒ်အပှၤပၢ်ဟးလၢပဒူပူၤပတဝီပူၤမ့ၢ်ဂ့ၤ ဒူဃၢၤတဝီဃၢၤတၢ်လီၢ်တၢ်ကျဲန့ၣ် အါ ဒ်အဖျၢၣ် ဘၣ်ဆၣ်သနာ်က့န့ၣ် ပှၤပိာ်မုၣ်လၢဒိၣ်တၢ်ဂ့ၤဒီးအသူၣ်ဂ့ၤသးဝါဒ်သိးဒီးတၢ်ပိာ်မုၣ်တဂၤန့ၣ် အပှၤသးတထံၣ်ဘၣ်နီတဘျီဘၣ်နၤဧၢ. အဃိန့ၣ်ဒီး က့ၤကးဝဲလၢသးမိၢ်သးပၢ်ဒီး မ့ၢ်ဘၣ်သူၣ်ဘၣ်သးဒီး သးမ့ၢ်ဘၣ်ဟံးကဲပီကဲလၢ် ဘၣ်ဟံးကဲပီကဲန့ၣ် တဘျီန့ၣ်ဒီး ပိာ်ယီၤမုၣ်တဲအီၤဒီးကၠီ နတၢ်န့ၣ် နမ့ၢ်အိၣ်ထုးဖုလၢ နဖိနမါလီၤဒုဒီး ဝဲတရၢဒီး မတၤန့ၣ် ပဟဲအိၣ်ကိးနၤတုၤလၢၤဘၣ်လီၤ. ဟဲအိၣ်ကိးတုၤဝဲသ့ သးကက့ၤကွဲသးမါလၢသးတဝီဧဲ ပိာ်ယီၤမုၣ်တဲအီၤသ့ဘၣ် ကၠီ တၢ်လၢပှၤပိာ်ခွါန့ၣ် တုၤလၢမ့ၢ်အဲၣ်မါန့ၣ် ဘၣ်လဲၤအိၣ်ဒီးမါလီၤ. နမါကန့ၣ်တသ့ဘၣ် ကမၣ်ဝဲတၢ်သိၣ်တၢ်သီစ့ၢ်ကီးလီၤ. အဝဲဖးညါလံၤတီဒီး အမ့ၢ်ပူၤဒ့ တုၤလၢပိာ်ခွါန့ၣ်ထီၣ်ပှၢ်ဒီးမါလီၤ ကဘၣ်လဲၤအိၣ်ဒီးမါ ကဘၣ်လဲၤကဲဝဲဟံၣ်ခိၣ်ဃီခိၣ်မး. တၢ်တဲအီၤ တမံၤဂ့ၤတမံၤဂ့ၤ သးနီၢ်ကီၢ်န့ၣ် သးတသးလီၤမါထဲန့ၣ်ညါဘၣ် တၢ်မ့ၢ်သးသုဆီၣ်န့ၢ်သးခံသ့ၣ်သးလီၤ. အဂၤတမံၤဒီး တၢ်ပိာ်မုၣ်တဂၤန့ၣ် ဖျဲဂ့ၤပျဲက့ၤ သးတသးလီၤဘၣ် သးမၤလၢမါဒံးဘၣ်. အိၣ်လီၤ တဲခူသူၣ်ခူလံာ်တလီၤမး တဲဝဲ မၤဖှံဒီးဒ့ၣ်ဖိညၣ်ဖိသးဒံးလီၤ. တဘျီန့ၣ် ပမ့ၢ်ဘၣ်တဲလၢဖုန့ၣ် ပှၤသုသ့ၣ်သၢဂၤန့ၣ် ဟဲက့ၤဒီး ဟဲက့ၤ ဟဲက့ၤ ဟဲက့ၤန့ၣ် ပှၤသူၣ်ခုသးခုဝဲက့ၤလီၤ. နီၢ်မၤဘၣ်တၢ်ဘျုးတၢ်ဖှိၣ် မၤဘၣ်တၢ်ဘူၣ်တၢ်ဘါနၤဧၢ နီၢ်စ့ကွံာ်ဝဲတၢ်အၢတၢ်သီဘီၣ်သိၣ်တဒုန့ၣ်ဝံၤန့ၣ် ဘီၣ်သိၣ်တဒုန့ၣ်ဒ်ဆူၣ်ဒုးဖးဆူၣ်ညါ တၢ်မ့ၢ်သးလၢပိာ်ယီၤမုၢ်အဂီၢ်ဒုးဘၣ်နီတမံၤဘၣ်မး. ပမ့ၢ်တဲလၢဖုန့ၣ် သုသ့ၣ်န့ၣ် ဟဲက့ၤ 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 ဟဲက့ၤတုၤလၢအဒူတဝီန့ၣ် ဟဲက့ၤတုၤလၢအဒူတဝီဒီး ပှၤမ့ၢ်လၢဖးညါလံၤဖးနးနၢန့ၣ်ဒုဒီး အဝဲဟဲက့ၤအိၣ်ဝဲလၢဟံၣ်အဃီဒီး ပိာ်ယီၤမုၢ်နာ်က့န့ၣ် ဟဲက့ၤအိၣ်ဝဲလၢဟံၣ်အဃီန့ၣ် မ့မ့ၢ်လၢဖးနးနၢန့ၣ် တဲပျးဝဲအမိၢ်အပၢ်လၢတၢ်ဂ့ၢ်တၢ်ကျိၤန့ၣ် တဲပျးလၢအမိၢ်အပၢ်လၢတၢ်ဂ့ၢ်တၢ်ကျိၤဒီး အမိၢ်အပၢ်တဲအီၤ အဖိခွါ ကွၢ်ဖဲနကစၢ်သု နမ့ၢ်စံးလၢ ဘၣ်ဖီဘၣ်သးဒုး နမ့မ့ၢ်တၢ်သူတၢ်သၣ်တၢ်မုာ်တၢ်ဘိဒုး နကဘၣ်ဖီဘၣ်သးလံ. အဃိန့ၣ်ဒီး ကွၢ်လၢနကစၢ်လီၤ. တၢ်တဲမ့ၢ်ကွၢ်လၢကစၢ်ဒုး ပှၤအဲၣ်ဒုးအဲၣ်တစဲးလီၤ တအဲၣ်အါဘၣ် တၢ်တၢ်ဘၣ်မနုၤဃိလဲၣ် သးဒုးသးဟးလၢခူပူၤပှၢ်ပူၤတဘျဲဒံးဘၣ်နၤဧၢ တုၤလၢမ့ၢ်အိၣ်ဒီးဖိဒီးမါလီၤဒ်န့ၣ် နတဒ်သိးလၢ ဟးအိၣ်တဂၤပှၤဘၣ်. နကဟးဒီးတလူတလါက့ၤဘၣ်. အမိၢ်အပၢ်တဲအီၤ ဖိခွါ တၢ်ခါန့ၣ်ဒုးကွၢ်ဖဲနသးဘၣ်ထွံၣ်လီၤ. အဃိန့ၣ်ဒီး မၤတသ့မၤတဘၣ်မၤစၢၤနၤဘၣ်ဝဲလဲၣ်. မၤအီၤ ပှၤကကဲသံလီၤပှၤသးလၢနဃိ ကဲသံဘၣ် ကဲသံဘၣ် ဆူမဲာ်ညါစှၤလါန့ၣ် သးဆိကမိၣ်သးကလဲၤအိၣ်အီၤလီၤ သးကလဲၤတဲပျးလၢတၢ်ဂ့ၢ်တၢ်ကျိၤမး. တဘျီဘျီန့ၣ်ဒီး ပှၤတၢ်တဲဝဲသုသ့ၣ်တကူၣ်သ့ၣ်န့ၣ် ဟဲက့ၤအိၣ်ဝဲလၢအဒူသဝီန့ၣ်ဒီး ဖံးအီၤမၤအီၤအိၣ်ဝဲဒ်လၢညါအပူၤကွံာ်အသိးန့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, မ့ၢ်ဘၣ်ဃးလၢစီၤပိာ်ယီၤမုၢ်အဂ့ၢ်အကျိၤ 24 ခိၣ်ဒီး ပှၤမၤသးညါတစဲးဖိ, ဘၣ်ဆၣ်အဃိန့ၣ်ဒီး ညါနာ်က့န့ၣ်ဒီး ပာ်လၢတၢ်တဲ, တၢ်တဲဒီး ပကဘၣ်တဲအီၤတဆီဝံၤတဆီ တဆီဝံၤတဆီ တကူၣ်ဝံၤတကူၣ်မးနီၤ. အဃိန့ၣ်ဒီး ယတဲန့ၢ်သုပူဖိတၢ်တတီၢ်ဒီး မ့ၢ်လီၤတဲာ်လီၤတိၢ်လီၤတဲာ်လီၤဖျဲးလီၤဟိ ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤနီၤ. စံးဘျုးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်ဟ့ၣ်ဂံၢ်ဘါဝဲစီၤပိာ်ယီၤမုၢ်တရၢန့ၣ်မးနီၤ. နသုကအိၣ်မုာ်သးဖှံဘ့ၣ်မုာ်သးဖှံကိးဒံကိးဂၤဒဲး. အဃိန့ၣ်ဒီး ဒ်ယတဲတ့ၢ်အသိးလီၤ. ဘၣ်သ့ၣ်သ့ၣ်တၢ်မုၢ်လွံၢ်နံၤဟါခီ ယကပာ်လီၤန့ၢ်သုလၢမုၢ်ဆါလံ. တၢ်မ့ၢ်သးယတဲတၢ်ပူန့ၣ် နီၢ်ကၠၢ်ဖု ယဘၣ်တဲအီၤခံဘျီ ယတချုးဘၣ်လၢဟံးအီၤတၢ်အီၣ် free အဃိန့ၣ်ဒီး တမံၤဂ့ၤတမံၤဂ့ၤနီၤ ယကပာ်လီၤန့ၢ်သုလၢခဲကတနွံလီၤ. မ့ၢ်ပိာ်ယီၤမုၢ်န့ၣ် တနွံညါဒုးအဝဲလၢာ်လံ, ယတဲဒုးလၢာ်လံ. အဃိန့ၣ်ဒီး နဂၤတမံၤဒီး ဘၣ်သ့ၣ်သ့ၣ်ယပျၢ်လီၤန့ၢ်သုပူတချုးဘၣ်နီၤ. အဝဲမုၢ်ယဲၢ်နံၤဟါခီ ခဲမုၢ်ဆ့ၣ်ဟါခီန့ၣ်မး ယကလဲၤထီၣ်လၢ Minnesota အဃိန့ၣ်ဒီး ယတဲန့ၢ်သုပူဒုးတချုးဘၣ်. ဘၣ်သ့ၣ်သ့ၣ်မး ယမ့ၢ်လဲၤကၠီၣ်ဖိဒီး ဘၣ်သ့ၣ်သ့ၣ် တဲကချုးညါ မ့ၢ် internet မ့ၢ် internet မ့ၢ်ဒီးဒုးသ့ၣ်ညါက့ဘၣ်နီၤ. ဘၣ်ဆၣ်သနာ်က့ဒီး ပကခိးကွၢ်ဒီး တမံၤဂ့ၤတမံၤဂ့ၤ ပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤလီၤ. မ်နသုကမၤနၢၤအီၤကဲပူၤဒုၣ်ပူၤဒါကိးဒံကိးဂၤဒဲး. အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. Thank you, bye bye လီၤနီၤ.